ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲက့ၤပာ်လီၤန့ၢ်သုလၢ ဘၣ်ဃးဒီး မိၤဆိဖါဘှံးမဲာ်, မိၤဆိဖါလၤသၣ်, မိၤဆိဖါလၤသၣ်နၤနီၤ. တၢ်တကူာ်ဒုးကဲဒၣ်လွံၢ်ကူာ်တကူာ်, တၢ်လွံၢ်ကူာ်တဂၤန့ၣ် တၢ်လွံၢ်ကူာ်တကူာ်န့ၣ် ဖဲတၢ်ဂီၤတဘ့ၣ်အပူၤဒုး မ့ၢ်ပှၤကညီပၢ်သၢဂၤဒ်မ့ၢ် မတၤတဂၤပၢ်မတၤတဂၤပၢ် သုကွၢ်ဆၢၣ်ပၠးတထံၣ်နၤနီၤ. တနီၤနီၤဒုးကသ့ၣ်ညါဝဲ ကၠီၤသူကၠီၤဝါ, တနီၤနီၤတသ့ၣ်ညါဘၣ်ကွၢ်တဘၣ်ဘၣ်အိၣ်ဒီး အဃိန့ၣ်ဒ်န့ၣ် တချုးလၢလၢတၢ်တဲတဘၣ်ဒုး အဲၣ်ဒိးတဲကဒီးတစဲးဖိ တၢ်မ့ၢ်ပှၤကနၣ်တၢ်ဖိဒုး ဒ်အံၤတဲပာ်နသုအသိးန့ၣ် ဖိဒိၣ်သ့ၣ်ကၢ်လံၤသ့ၣ်, ဘၣ်မနုၤဃိလဲၣ် တၢ်ပှၤကနၣ်တၢ်ဖိဒီးအိၣ်ဒၣ်ဒီဒူၣ်ဒီထၢဒီး ပှၤကနၣ်တၢ်အါဂၤဒီးအါမံၤ, အဃိန့ၣ် တနီၤနီၤတဲဝဲဒၣ်ဒီးဖဲလဲၣ် တၢ်နပာ်လီၤတၢ်လၢပျၢၤ အိၣ်လီၢ်လံၤလဲၤလဲၤ ကနၣ်က့ၤတမုာ်ကနၣ်က့ၤတကဲလဲၣ်လဲၣ် မၤက့ၤလၢအသီနီတဖျၢၣ်ခံဖျၢၣ်, အဃိန့ၣ်ဝံသးစူၤနီၤ ဒီပုၢ်ဒီဝဲၢ်သ့ၣ် မ့ၢ်ဘၣ်ဃးလၢတၢ်တနွံညါန့ၣ် ဘၣ်သ့ၣ်သ့ၣ်ဒ်ယတဲတသ့ဒံးဘၣ်, တၢ်ယကိးယဘုပူၤဒီးဃဲ တၢ်ဘၣ်တမုၣ်အီၤတအီၣ်ယဲဒီး တဲတၢ်လၢပျၢၤစ့တပျ့ၤဒံးဘၣ်, အဃိန့ၣ် တၢ်တနွံညါဒီး ယကပာ်လီၤန့ၢ်ဖဲသုဖဲ တၢ်လၢပျၢၤလီၢ်လံၤလီၤ. တၢ်မၤတနီၤနီၤဒီးပှၤကညီလၢကနၣ်မူဒုးအိၣ်ဒံးဒီဒူၣ်ညါဒံး, ခံမံၤတမံၤမ့မ့ၢ်လၢဖုကဆီထံအီၤဒံး ပှၤသံကွၢ်တၢ်မး, ဘၣ်ဆၣ်သနာ်က့ဒ်တၢ်ယဆဲးကျိးအကစၢ်တန့ၢ်ဘၣ်, ယမၤတဘၣ်ယံၤဘၣ်, တမံၤမံၤတမံၤမံၤဒီး အဝဲပှၤကဆှၢတဆှၢဘၣ်ဒီး ယတဲလီၤတံၢ်တဘၣ်ဘၣ်, အဃိန့ၣ်ဒီး မ့ၢ်ဘၣ်ဃးတၢ်တဲလၢအအိၣ်ဒီးအကူာ်ဃၣ်ဃၢၤ တၢ်တဲလၢအလီၢ်လံၤသ့ၣ်တဖၣ်န့ၣ် ကပာ်လီၤန့ၢ်သုဘှီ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 နၤနီၤ, သုကဘၣ်ဟ့ၣ်ယၤတၢ်ဆၢကတီၢ်တစဲးဖိ, အဃိန့ၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖါလၤသၣ်န့ၣ်လီၤနၤနီၤ. ပှၤနၤနၤဖဲန့ၣ်တဘျီန့ၣ်နီၤ မိၤဆိဖါလၤသၣ်ဒီးဖါတံၢ်အဝဲဒၣ် ဖါကၠီၤဘံၣ်န့ၣ်နီၤ, ဖါတံၢ်ဖါကၠီၤဘံၣ်န့ၣ်နီၤ, အဝဲသ့ၣ်သ့ၣ်ဒီဖိ အဝဲဒီဖိဒိၣ်ဖါတံၢ်ခံဂၤန့ၣ်နီၤ ကွၢ်ဝဲဒၣ်တၢ်ဆၢကတီၢ်တၢ်အိၣ်သးဒီး ပှၤတုၤလီၤကဒီးလၢတၢ်ကိၢ်ခါနီၤ, ပှၤမၤဘူးမၤဟုဝံၤလီၤလံနီၤ, ပှၤဘူးပှၤဟုသ့ၣ်တဖၣ်န့ၣ်ဒီး ပှၤက့ၤပှၤလဲၤထီၣ်ပာ်လီၤလၢဘူၣ်ဖီပူၤန့ၣ်ဝံၤလီၤလံနၤနီၤ, အဃိန့ၣ် ပက့ၤတဲဒါလီၢ်ခံတစဲးဖိနၤနီၤ. တဘျီဒ်န့ၣ် အဝဲဒၣ်မိၤဆိဖါလၤသၣ်လၢဖါတံၢ်ဖါကၠီၤဘံၣ်န့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤဝဲလၢတဝီသးပှၢ်န့ၣ်နီၤ, အဝဲကလဲၤတၢၣ်ပီၣ်တၢၣ်ပီဘၣ်ဃးဒီးတၢ်ဂ့ၢ်တၢ်ကျိၤလၢကက့ၤဒၣ်လၢတဝီကလံၤစိးတကပၤန့ၣ်နီၤ. တဘျီန့ၣ်ဟီဒုး တဝီသးပှၢ်န့ၣ် အိၣ်ဖှိၣ်လီၤန့ၣ် ဃုဒၣ်ပှၤကူပှၤကညီလၢကလဲၤပျးဝဲဒၣ်မိၤဆိဖါလၤသၣ်အခံန့ၣ်နီၤ. ဘၣ်ဆၣ်သနာ်က့ဂ့ၤဒ်နီၤ ပှၤလဲၤပျးဝဲဒၣ်မိၤဆိဖါလၤသၣ်အခံန့ၣ် တဘူၣ်နီတဂၤဘၣ်နီၤ, ပှၤကနၣ်လၢတၢ်အိၣ်သးတၢ်ကစီၣ်န့ၣ် ပှၤ နၤဂ့ၤယၤဂ့ၤဒ်ယတလဲၤတဘူၣ်ဘၣ်နီၤနီၤ, တၢ်လီၤပျံၤလီၤဖုးဘၢဘၢန့ၣ်နီၤ. ဘၣ်ဆၣ်သနာ်က့ဂ့ၤန့ၣ်နီၤ ပဝဲဒၣ်တၢ်ပိာ်ခွါအိၣ်ဒီးအဝဲခံဂၤယဲနီၤ, ဖိဒိၣ်ခွါခံဂၤနီၤ, အဝဲတဖးဃီတခွ့တခွါလၢဖါလၤသၣ်လီၤ. ကွၢ်ဝဲဒၣ်ပုၢ်တဂၤဒီးဝဲၢ်တဂၤ မ့ၢ်ဘၣ်တဲတၢ်ကတိၤလၢဒ်သးန့ၣ် တရဲၣ်ဃီလီၤမးနၤနီၤ. အဃိန့ၣ် ပှၤခံဂၤန့ၣ်ဟီဒ်န့ၣ်နီၤ အဝဲအိၣ်ဒၣ်လၢတဝီလၢအဝဲဟဲပျီတဖျၢၣ်န့ၣ်နီၤ, တဝီလၢကလံၤစိးတကပၤန့ၣ်နီၤ. အဃိန့ၣ် မ့မ့ၢ်တဝီဖဲအဝဲဒၣ်မံသွ့ဖိတဝီဒီး ပှၤလဲၤတဘူၣ်နီတဂၤဘၣ်. အဂၤတမံၤခံမံၤတမံၤအီၤဒီး အဝဲသ့ၣ်ခံဂၤန့ၣ် ကွၢ်ဝဲဒၣ်လၢဘၣ်မနုၤဃိလဲၣ် မိၤဆိဖါလၤသၣ်ဒီးဖါတံၢ်ဖါကၠီၤဘံၣ်အီၤဒ်န့ၣ် အမ့ၢ်လဲၤဝဲခံဂၤန့ၣ်လဲၤဝဲသ့. ဘၣ်ဆၣ်သနာ်က့ဒီး တၢ်လီၢ်တၢ်ကျဲအီၤဒီး တဝီန့ၣ် အိၣ်ဖျဲၣ်တီၤဖျဲၣ်တီၤဒ်န့ၣ် တၢ်အဝဲသ့ၣ်တထံၣ်တသ့ၣ်ညါဝဲဒၣ်နၤနီၤ. အဃိန့ၣ်ဒီး ကဘၣ်လဲၤနဲၣ်ပျးဝဲဒီးဝဲကျဲဒီးဒီးနီၤ. အဃိန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ ဃုတကိးန့ၣ် ခဲလၢာ်ခဲဆ့ဘၣ်လွံၢ်ဂၤနီၤ, လၢအကစၢ်ခံဂၤန့ၣ်. တဘျီဒီးမုၢ်ဟါလီၤန့ၣ်နီၤ အဝဲသ့ၣ်န့ၣ် ကတဲာ်ကတီၤထီၣ်ပာ်တၢ်ဖိတၢ်လံၤလံနီၤ, ဒီးကျိချံပှၤသၣ်လၢတၢ်အီၣ်တၢ်အီ ဒီးတပၢၤနီၣ်ဒိနီၤနီၤ. ကတဲာ်ကတီၤထီၣ်ဝံၤတဘျီဒီးနီၤ ပှၤ မုၢ်ဆ့ၣ်ထီၣ်ကဒီးတဂီၤဒီးလံနီၤ. မုၢ်ဆ့ၣ်ထီၣ်ကဒီးတဂီၤလီၤဒီး ပှၤအဝဲသ့ၣ်သ့ၣ်သၢဂၤန့ၣ်နီၤ ပှၤကိးဖှိၣ်ရိဖှိၣ်ထိးဖှိၣ်လီၤခိၣ်အီၣ်မ့ၤအီထံဝံၤလီၤဒီး အဝဲသ့ၣ်ဖျီဝဲဒၣ်ကလံၤစိးတကပၤန့ၣ်နီၤ. တၢ်တဲဝဲဒၣ်ဘၣ်ဃးလၢမံသွ့ဖိတဝီဒီး အဝဲဒၣ် တဝီလၢကလံၤစိးတကပၤန့ၣ်နီၤ ဖဲပှၤဟဲပျီတဝီလီၢ်လံၤတဖျၢၣ်န့ၣ်နီၤ. အဃိန့ၣ် တၢ်ဒ့ၣ်စၢၤန့ၣ်နီၤ ကဘၣ်က့ၤခီဂာ်ဝဲ ကဘၣ်က့ၤဝဲဒၣ်ပှၢ်န့ၣ် အိၣ်တဘျုးဘ့ၣ်န့ၣ်နီၤ. အဃိန့ၣ် က့ၤဝဲဒၣ်ဒီးတၢ်ဆၢကတီၢ်ဒီး ကဘၣ်ထုးယံၤခဲလၢာ်ခဲဆ့န့ၣ် 3 သီနီၤနီၤ. တၢ်ဘၣ်စၢၤန့ၣ် 3 သီ ဘၣ်မနုၤတဝီလၢညါန့ၣ် တဖျၢၣ်ဖျၢၣ်ယံၤမးနီၤ တမ့ၢ်တၢ်ဘူးဘူးဘၣ်. တဘျီဒီး အဝဲသ့ၣ်သ့ၣ်လွံၢ်ဂၤန့ၣ် ဟဲက့ၤဝဲန့ၣ်နီၤ ဟဲက့ၤ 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 တၢ်တနံၤနံၤဖဲန့ၣ် ခံနံၤနံၤဖဲန့ၣ်နီၤ ဟဲက့ၤမ့ၢ်တဲလၢကျဲ 2 နၤလံနီၤ ပှၤခီဂာ်ဝဲဒၣ်လၢ 3 သီတသီန့ၣ်နီၤ ဖဲ 3 နံၤတနံၤန့ၣ်နီၤ. ဘၣ်လၢမုၢ်ဂီၤခီအီၣ်မ့ၤအီထံဝံၤ 7 နၣ်ရံၣ်ဘျဲၣ်ဘျဲၣ် မုၢ်ဝါထီၣ် 1 န့ၣ်နီၤ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဆဲးလဲၤကဒါဆူညါနီၤနီၤ ဘၣ်လီၤ 3 သီလံနီၤနီၤ. တဘျီဒီး ပှၤမိၤဆိဖါလၤသၣ်န့ၣ်နီၤ သံကွၢ်ဝဲဒၣ်တၢ်ပိာ်ခွါယၤန့ၣ် ကဲခွါဖိတဲဝဲဒၣ် တမ့ၢ်ဘၣ် နသုဒူသုတဝီန့ၣ် အိၣ်ဒံးဖးယံၤယၤဒၣ်ဝဲ မ့ၢ်သးဒူသးတဝီဒီး သးဆိကမိၣ်ဒီး သးနက့ၤဒ်မုၢ်ဟါလီၤဖဲန့ၣ် 2 နၣ်ရံၣ် 3 နၣ်ရံၣ်ဖဲန့ၣ် တုၤလီၤသၢနီၤ ဆိကမိၣ်ဝဲနီၤ ဘၣ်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  နက့ၤမ့ၢ်ချဲ မၤခီမ့ၢ်ချဲတစဲးဖိဒီး 1 နၣ်ရံၣ်တုၤလီၤတဲဝဲခွါဖိ. အီ ဒ်န့ၣ်ဧါ တဘျီန့ၣ် အဝဲသ့ၣ်က့ၤဝဲလဲၤဒီးဝဲဆူညါန့ၣ်နီၤ က့ၤတက့ၤ က့ၤတက့ၤ က့ၤတက့ၤနၤနီၤ ပှၤ က့ၤဝဲတကုးဖိန့ၣ်နီၤ ကဘၣ်ဖဲနၣ်ရံၣ် 10 ဘျဲၣ်ဘျဲၣ်နီၤ လၢတၢ်မဲာ်ညါန့ၣ် တၢ်သီၣ်ညါ စွါ စွါ စွါနၤ ပှၤ တၢ်သီၣ်န့ၣ် လီၤတိၢ်လီၤဆီယဲနၤဧၢနၤ ဝဲ တ တဘျီဒီးအဝဲသ့ၣ်သ့ၣ်လုၢ်န့ၣ် ပတုာ်မၤဖျိနၤ ကနၣ်ထံဝဲဒၣ်မတၤဒုးသီၣ်တခါအံၤလဲၣ်နၤနီၤ. တဘျီဒီးမိၤဆိဖါလၤသၣ်န့ၣ် တဲဝဲဒၣ်သ့ၣ်သ့ၣ်သၢန့ၣ် ကဲခွါဖိ ပှဲၤဖါတံၢ် တမံၤတမံၤဂ့ၤန့ၣ် အိၣ်ခိးသးဖဲယီၤဟးနီၢ်ကၠိၣ်ဒီး သးကလဲၤကွၢ်ဆိတၢ်အိၣ်သးလၢမဲာ်ညါတစဲးဖိမ့ၢ် တၢ်သီၣ်ဃာ်မတၤဒုးသီၣ်လဲၣ်တဲဝဲဒၣ်နီၤ. မ့ၢ်တဲလၢကလံၤသီၣ်ဂီၤဒ်သိးအဝဲဒၣ် တဘျီတခီၣ်န့ၣ် နအိၣ်လၢပှၢ်ပူၤန့ၣ် ကလံၤဟဲမ့ၢ်ဆူၣ်အီၤတစဲးဖိန့ၣ်ဒီး သ့ၣ်သ့ၣ်ထံးဂ့ၤသးဒ်သိး သ့ၣ်လၢဝၣ်သၣ်ဘၣ်ဂ့ၤဂုၤအတၢ်သီၣ်အိၣ်မးနီၤ. ဘၣ်ဆၣ်သနာ်က့န့ၣ် တၢ်ခါအံၤသီၣ်လီၤဆီဝဲတစဲးဖိ တမံၤမံၤကလဲၤကွၢ်ဆၢပၠးဒ်တဲဝဲနီၤ အိၣ်ခိးသးဖဲအံၤနီၤ. တဘျီဒီးမိၤဆိဖါလၤသၣ်န့ၣ် လဲၤဝဲဆူညါန့ၣ်နီၤ မ့ၢ်ဝဲသ့ၣ်သ့ၣ်သၢဂၤန့ၣ် အိၣ်ခိးဖဲတၢ်လီၢ်ခံန့ၣ်နီၤ. ထုးထီၣ်ဒီးဃဲၤဖိတဘ့ၣ်ကျီလီၤန့ၣ်ဖဲန့ၣ် ဆဲးဆဲးကျီလၢကွဲတဲသကိးတၢ်နံၣ်နူနံၣ်နူနီၤ. တဘျီန့ၣ် မိၤဆိဖါလၤသၣ်န့ၣ် လဲၤဘူးထီၣ် ဘူးထီၣ်ဘူးထီၣ်ထံၣ်ဖဲညါတကုာ်န့ၣ်နီၤ ပြူၤကျါဟဲက့ၤ ကစၢ်ကျီဘၢမးဝဲ မိၤဆိဖါလၤသၣ်ဝဲဖုးမၤဆၢဖုးနီၤ. ကနၣ်ဝဲတၢ်ဟဲသီၣ်စွါ စွါတခါအံၤန့ၣ်နီၤ တၢ်တမ့ၢ်တၢ်အဂုၤအဂၤမး ဘၣ်လၢဂုၢ်ဖးဒိၣ်တဘိနၤဧၢနီၤ. ပှၤနဂုၢ်ဖးဒိၣ်တဘိဒီး အဝဲဒိၣ်မုၢ်နီၤနၤနီၤ. ဒိၣ်အတဒိၣ်န့ၣ် တဲဝဲဒၣ် နမ့ၢ်ဘၣ်ဖီၣ်ဃုလၢပှၤပိာ်ခွါဘၣ်ဒုဘၣ်ဒ့တဂၤဒံးဘၣ်ဒီး နီၢ်ဖးဒိၣ်ဖးထီတဂၤဒီး ကဘၣ်တဖီၣ်ဃုယၤနၤ ပှၤ ဂုၢ်တဘိလၢဘၣ်တဖီၣ်ဃုဒီး ဖးဒိၣ်ဝဲသ့နၤနီၤ. ပှၤနၤ မိၤဆိဖါလၤသၣ်ကွၢ်ဒီး အ့ဒီးဂုၢ်တဘိတပြံဘၣ်နီၤ ဘၣ်ဒီးမ့ၢ်ယုၢ်ပှဲၤဘၣ်ကညီဒီးလဲၤလီၤညီကၢ်က့ၤနၤနီၤ. အတၢ်ဒိၣ်တဒိၣ်ယထီတထီယနီၤ. ဘၣ်ဆၣ်သနာ်က့န့ၣ် ဂုၢ်ဖးဒိၣ်တဘိန့ၣ် ဘၣ်ဒီးမုၢ်ဆ့ၣ်ဂီၤခီလီၤ တၢ်ဟးဃုအီၣ်ဆၣ်ယၤလၢနီၤ တၢ်န့ၣ်ဟဲသးယဲန့ၣ်နီၤ. ဘၣ်ဆၣ်သနာ်က့န့ၣ် ဂုၢ်ဖးဒိၣ်တဘိန့ၣ် အတၢ်တထံၣ်ဝဲဒၣ်မိၤဆိဖါလၤသၣ်ဘၣ်. မိၤဆိကွၢ်ဖါလၤသၣ်ကွၢ်ဃဲဃဲအတၢ်လဲၤဘျိသၣ်ယရဲၣ် စွါ စွါဖဲန့ၣ်နီၤ. ပှၤဘၣ်မနုၤဃိလဲၣ်နီၤ ဒ်သိးလၢပမိၢ်ပၢ်ဖံဖုခ့ ပှၤကညီလၢလာ်လၢညါလၢပျၢၤသ့ၣ်မးနီၤ အဝဲသ့ၣ်သ့ၣ်န့ၣ် တၢ်ဒုၣ်တၢ်ထုအိၣ်ဝဲဒၣ်ယဲနီၤနီၤ. ဘၣ်မနုၤဃိလဲၣ် ဘၣ်ဃးလၢနမ့ၢ်ဟးထီၣ်ဟးလီၤ နလဲၤက့ၤတၢ်နီၤ တပူၤဂ့ၤတပူၤဂ့ၤနီၤနီၤ. အဃိန့ၣ် မ့ၢ်ဘၣ်ဃးလၢဂုၢ်မ့ၢ်စံၣ်ဖျဲးနမဲာ်ညါ မ့ၢ်ဘျိၣ်ဖျဲးနမဲာ်ညါန့ၣ်နီၤ ဂုၢ်ဖးဒိၣ်သ့ၣ်မ့ၢ်ဂ့ၤ ဂုၢ်ဖိသ့ၣ်မ့ၢ်ဂ့ၤနီၤ တၢ်လၢဂုၢ်န့ၣ် အဝဲဒၣ်ကဲဒၣ်ပကတဲမး အဝဲဒၣ်ပှၤဒုၣ်ပှၤထုဒၣ်ကဲတၢ်တဂ့ၤဘၣ်တဝါဘၣ်တခါနီၤနီၤ. အဃိန့ၣ် နလဲၤတၢ်က့ၤတၢ်မ့ၢ်ဂ့ၤ တပူၤဂ့ၤတပူၤလၢ်လၢ်သ့ၣ်မးနီၤ ဂုၢ်မ့ၢ်ဖျးနမဲာ်ညါန့ၣ်နီၤ တၢ်ပနီၣ်အိၣ်လၢဝဲဒၣ်ဘၣ်မနုၤလဲၣ် နမ့ၢ်လဲၤဆဲးလဲၤဒီးခါပဆူညါန့ၣ်နီၤ နကတိၤနီၣ်ဒီးတၢ်ကီတၢ်ခဲ မ့တမ့ၢ်အတၢ်နးတၢ်ဖှီၣ်နီၤနီၤ. အဃိတၢ်သ့ၣ်တဖၣ်န့ၣ် အဝဲပှၤဒုးဝဲဒၣ်နီၤနီၤ. ဘၣ်ဆၣ်သနာ်က့ဒီး တနီၤနီၤလၢသူၣ်ဒူသးဒူ တနီၤနီၤလၢတနၤဘၣ်သ့ၣ်တဖၣ်ဒီး လဲၤဝဲဘူၣ်အိၣ်တနီၤနီၤ တုၤလၢလဲၤဒီးဘၣ်တနီၤနီၤဒီး တၢ်ကကဲထီၣ်သးလၢတဂ့ၤတဝါဘၣ်အိၣ် တနီၤနီၤတၢ်တကဲသးဘၣ်သ့ၣ်အိၣ်လီၤ. ဒိးသးလၢဝဲလၢဘူၣ်လၢကၢ်လီၤနီၤနီၤ. ပှၤ တဘျီန့ၣ် မိၤဆိဖါလၤသၣ်န့ၣ် ဟဲက့ၤလံနၤဧၢနၤ ပှၤမဲာ်တမုာ်နါတမုာ်ဘၣ်နီၤ ဟဲက့ၤကဲလီၤမဲာ်သၣ်လၢကျဲန့ၣ် ဟဲက့ၤဘူးထီၣ်ဘူးထီၣ်ဒီး ပှၤ ဖါတံၢ်ဖါ အဝဲဒၣ် ဖါကၠီဘံၣ်န့ၣ်ကွၢ် ဟဲလၢဖိဒိၣ် ဒီးနဟဲက့ၤနၤကဲလီၤမဲာ်သၣ်ဘၣ်တပျၢ်ဒီး ဘၣ်မံၤမံၤဟီဒၣ်ဝဲ အပှၤနၤဖါတံၢ်ဧၢ တဲဝဲသးသူၣ်တမုာ်သးသးတမုာ်ဘၣ်ဝဲ ဒီးနသူၣ်တမုာ်နသးတမုာ်လၢမနုၤတၢ်ဂ့ၢ်လဲၣ်ဒီးဖိဒိၣ် ဒီးနလဲၤကွၢ်မနုၤမနုၤဒုး နထံၣ်မနုၤလဲၣ်တဲဝဲ နဟဲက့ၤမး နမဲာ်တမုာ်နါတမုာ် အပှၤနမ့ၢ်ဘၣ်ဖိဒိၣ်အၢ ဖါတံၢ်တဲဝဲဒၣ် သးလဲၤကွၢ်မုၢ်ဂီၢ်န့ၣ် ဒၣ်တမ့ၢ်ဒၣ်ဂုၤဘၣ်ဒၣ်ဂုၢ်ဖးဒိၣ်တဘိန့ၣ် ဒၣ်တပြံဂုၢ်ဘၣ်တဲဝဲဒၣ် အဝဲက့ၤဖၠးတဲဝဲကျဲန့ၣ်တဲဝဲဒၣ် တဘျီဝဲသ့ၣ်ကွၢ်သးမဲာ်သၣ် ဒီးဂုၢ်ဖးဒိၣ်ဒီး နနဲလီၤတဲဝဲဒၣ် ပှၤဖးဒိၣ်နၤနီၤ နဲနဲလဲၤလၢသးတဲလီၤတံၢ်နသုတသ့ဘၣ်နၤတၢ်တဲ တဘျီဒီးဖါတံၢ်ဖါကၠီဘံၣ်တၢ်တဲ မ့ၢ်နကဲတဲပၠးမ့ၢ်သးသးကလဲၤကွၢ်လၢသးကစၢ်ဒ်တဲဝဲဒၣ် ခဲဖိဒိၣ် ခံဂၤန့ၣ်ပၠးသးဖါတံၢ်ခံဒ်တဲဝဲ ပှၤနၤ ဖါတံၢ်ဖိဒိၣ်ခံဂၤန့ၣ်သ့ၣ်ဝဲပၠးထီၣ်ဝဲဒၣ် ဖါတံၢ်ဖါကၠီဘံၣ်ခံန့ၣ်နီၤ ပှၤတဘျီန့ၣ်ဝဲသ့ၣ်သ့ၣ်လဲၤန့ၣ် မိၤဆိဖါလၤသၣ်ဒီးအိၣ်ခိးန့ၣ် ကွၢ်ဒ်ဝဲသ့ၣ်သ့ၣ်န့ၣ် ကမၤဝဲယဲလဲၣ်နီၤ တဘျီန့ၣ်ဝဲသ့ၣ်သ့ၣ်ဂၤလဲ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 ၤစံၣ်ခံတတဒၢဒီး ဝဲဟဲကစံၣ်ညါတူၢ်တၢ်တူၢ်တၢ် အ့ၣ်ဒီးဖိဒိၣ်ကစၢ်ကျီဘီ ဒီး ဂုၢ်ဖးဒိၣ်တဘိဒီး နဲ ဝဲဒၣ်သ့ၣ်ဖးဒိၣ်တခိၣ်န့ၣ်တဲဝဲဒၣ် ဘၣ်ဒီးတဖီၣ်ဟုညါတဲဝဲဒၣ် အ့ၣ်ဒီးဂုၢ်တဘိအံၤမ့ၢ် ဂုၢ်ပျုၤဂုၢ်စၢၤဧါ မ့ၢ်ဒိၣ်မးတဘၢဘၢတဲဝဲဒၣ် အ့ၣ်န့ၣ်မးနီၤ တဘျီန့ၣ်မိၤဆိဖါလၤသၣ်တၢ်တဲအီၤမးနီၤ မ့မ့ၢ်လၢသးကစၢ်ဂီၢ်တဂၤဒီး တၢ်ဂ့ၢ်ကီတအိၣ်ဘၣ်နီၤ ဖါတံၢ်သ့ၣ်အဝဲဒၣ်ခွါဖိသ့ၣ်နီၤ ဘၣ်မနုၤအသးကွၢ်လၢသုကစၢ်ဂီၢ်လီၤ. အဃိန့ၣ် ဒ်သိးပှၤသူၣ်က့သးပှၢ်တဲစိၤတဲဒိဝဲလၢညါန့ၣ် ပှၤလၢညါလၢပျၢၤတဲစိၤတဲဒိဝဲဒၣ်န့ၣ်နီၤ တၢ်လၢနလဲၤတၢ်က့ၤတၢ်နီၤ နဟးထီၣ်ဟးလီၤတဘျီလၢ်လၢ်သ့ၣ်ဂ့ၤန့ၣ် တဲဝဲဒၣ် ဂုၢ်မ့ၢ်ဖၠးနမဲာ်ညါ ဂုၢ်အဒိၣ်ဂ့ၤအဆဲးဂ့ၤမ့ၢ်ဖၠးနမဲာ်ညါန့ၣ်နီၤ ဆူမဲာ်ညါဒီးအဝဲဒၣ် ဘၣ်ဃးတၢ်အၢတၢ်သီနီၤ တၢ်တဂ့ၤတဝါဘၣ်ဒီး ထါတြီမၤတံာ်တာ်ဒီးကအိၣ်ထီၣ်မးနီၤ. အဃိန့ၣ်နသုသးနၢၤဧါ နသုကလဲၤဂီၢ်န့ၣ်န့ၣ် မ့မ့ၢ်ဘၣ်က့ၤလီၤလီၢ်ခံယၤ ကွၢ်နသုသးလီၤ မိၤဆိဖါလၤသၣ်တဲအီၤ နသုသးမ့ၢ်နီၤဒီး သးနာ်က့သ့ၣ်တၢ်ဂ့ၢ်ကီတအိၣ်ဘၣ်တဲဝဲဒၣ်. ပှၤ တဘျီဒီး ဖါတံၢ်ဖါကၠီဘံၣ်လၢအဝဲဒၣ်ဖိဒိၣ်ခွါခံဂၤန့ၣ် ဝဲတၢၣ်ပီၣ်တၢၣ်ပီၣ်သးယၢ်ဟီယၢ် ပှၤ ဒီးအဝဲသ့ၣ်သ့ၣ်တဲဝဲဒၣ် သ့ၣ်သ့ၣ်သၢန့ၣ် တဲမိၤဆိဖါလၤသၣ်န့ၣ်နီၤ အပှၤဖိဒိၣ်ခွါ ပှၢ်နီၤ မံမီဒီးနီၤ မ့ၢ်ဘၣ်က့ၤဒ်က့ၤသ့နီၤ ဘၣ်ဆၣ်သနာ်က့ ပှၢ်ပဟဲဒၣ်ဘူးဒီးကတုၤလံဒီး တၢ်ခံသီကျဲနီၤ တၢ်တမ့ၢ်တၢ်ဘိးဘိးအံၤနီၤနီၤ ပှၤမ့ၢ်က့ၤဒီးတဘျီဒီးကဟဲဘၣ်ဒီးစံလၢတသ့ၣ်ညါဘၣ် တမံမီဒီး ပလဲၤစးပၠးသ့တဲဝဲဒၣ်နီၤ တၢ်ကလၢကဲက့ဒီး တၢ်လၢကကဲထီၣ်သးဒီး မ့ၢ်ပတြီတသ့ဘၣ်တဲဝဲဒၣ်. ဂ့ၤလံတဲဝဲဒၣ် ကွၢ်လၢနသုကစၢ်သးလီၤ. ကဲ ပၠးသးခံဒီးတဲဝဲ ပှၢ်နီၤ အဝဲသ့ၣ်သၢန့ၣ် ပၠးထီၣ်ကဒီးဝဲမိၤဆိဖါလၤသၣ်အခံန့ၣ်နီၤ. တဘျီဝဲဆဲးလဲၤတၢ်ဆူညါလဲၤ လဲၤလဲၤလဲၤလီၤဒီး ဂုၢ်တဘိနီၤဒီး တၢ်လဲၤတလၢကလံနၤနီၤ. တဘျီဝဲသ့ၣ်သၢန့ၣ် လွံၢ်ဂၤန့ၣ် ဟဲဝဲဘူးထီၣ် ဘူးထီၣ်ဘူးထီၣ် ဘူးထီၣ်တုၤဝဲဒီးဂုၢ်ဖးဒိၣ်ဘိန့ၣ် အဘျီၣ်လီၢ်န့ၣ် ကွၢ်လီၤဖဲမဲာ်ခိၣ်ဟီၣ်ခိၣ်ခိၣ်န့ၣ် ပှ့ၢ်ညါတကျ့ၤဒ့နၤ ဘျ့စလ့နၤနီၤ. ကွၢ်လီၤလၢအဝဲဒၣ်ပှၢ်ပူၤန့ၣ် ပှ့ၢ်ဒီးသ့ၣ်ဘျ့ဝၣ်ဘျ့န့ၣ် ဘၣ်ဃးလၢသ့ၣ်ဖိဝၣ်ဘိ နဲကၠံဒ့ကိးခီၣ်ဒ့ကိးသ့ၣ်တဖၣ်န့ၣ် ဝဲကၢ်ပိၢ်ဖးသးဒီကျါနၤနီၤ. ကဲ ဆဲးလဲၤဒီးဆူညါတဲဝဲ တၢ်ဆၢကတီၢ်တအိၣ်လၢၤဘၣ်တဲဝဲဒၣ်, မၤခီၣ်မ့ၢ်ချဲးကဲးတဲဝဲ, မ့ၢ်လဲၤမ့ၢ်တုၤမ့ၢ်ဆိဒီးအိၣ်ဘှံးဘၣ်ကဲးဖိတဲဝဲ. တဘျီန့ၣ်အဝဲ ထံသ့ၣ်သၢန့ၣ် ပျးထီၣ်ကဒီးမိၤဆိဖးလၢ်သၣ်ခံန့ၣ်နီၤ. တဘျီန့ၣ် အဝဲသ့ၣ်လဲၤထီၣ်ကဒီးဆူညါဒီးနီၤ, လဲၤ လဲၤလဲၤလဲၤတီလၢဝဲတပှီၤဖးဒိၣ်တခါနီၤ, ပှၤတပှီၤန့ၣ် ကၠိမိၢ်တလီၤဆီဒီးဒဲဖိတဖျၢၣ်ယံၤဘၣ်နီၤ. တဘျီဝဲသ့ၣ်လဲၤဝဲဝဲတပှီၤဖးလၢ်န့ၣ်နီၤ, လဲၤဝဲ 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 လဲၤဝဲတကၢးဖိလီၤဒီး ပှ့ၢ်တိဝဲတၢ်လီၢ်လီၤပျီတတီၤန့ၣ်နီၤ, ပှၢ်တၢ်လီၢ်တတီၤန့ၣ်နီၤ ပှ့ၢ် နီၣ်ဘျ့ၣ်ဧါ သ့ၣ်ဘျ့ၣ်ဝၣ်ဘျ့ၣ်န့ၣ် အိၣ်ညါတကျ့ၤဒ့နၤနီၤ. တဘျီဒီး ကဲ ပလဲၤဒီးဆူညါတဲဝဲဒၣ်. တဘျီဒီး အဝဲသ့ၣ်သ့ၣ်လွံၢ်န့ၣ် လဲၤတလဲၤ လဲၤတလဲၤ လဲၤတလဲၤန့ၣ် ပှၢ်လဲၤလဲၤဒီး ဟဲက့ၤဘၣ်ဝဲဝဲဒၣ်တၢ်လီၢ်တတီၤန့ၣ်နၤ. ဝဲ တဘျီဒီး မိၤဆိဖးလၢ်သၣ်ဒီး တၢ်လီၤတိၢ်လီၤဆီဘၣ်လံနၤဧၢနၤနီၤ. ဒီးတၢ်လဲၤလဲၤဒီး ဟဲက့ၤဘၣ်ဖဲတၢ်လီၢ်လီၤပျီတတီၤန့ၣ်, တဘျီဝဲသ့ၣ်ဆဲးလဲၤဒီး လဲၤလဲၤဟဲက့ၤဘၣ်က့ၤန့ၣ် ဟဲက့ၤဘၣ်က့ၤန့ၣ် ခံဝီသၢဝီလၢပှၤ တလိၤညါလီၤဘၣ် တၢ်န့ၣ်မုၢ်ထူလိၤနီၤဒီးနီၤ. ပှၤတဘျီဒီး မိၤဆိအဝဲဒၣ်ဖါတံၢ်ဖါကၠီဘံၣ်အိၣ်ကဲ ဖဲလဲၣ်ဖိဒိၣ်, ဒီးနတၢ်အံၤပလဲၤဒီးလဲၤဟဲက့ၤဘၣ်လီၢ်လီၤ, လဲၤလဲၤလဲၤဟဲက့ၤဘၣ်ဒီးလီၢ်လီၤနၤနီၤ. ဘၣ်မနုၤဃိလၢအဝဲသ့ၣ်သ့ၣ်န့ၣ် ဟဲဘၣ်ဖဲဂုၢ်ဖးဒိၣ်တဘိန့ၣ်နီၤ, တၢ်လၢဂုၢ်ဖးဒိၣ်မ့ၢ်နသ့ၣ်ညါတၢ်လီၤနၤနီၤ. တၢ်လၢဂုၢ်ဖးဒိၣ်န့ၣ် အဝဲဒိးလီၤအခီၣ်မဲာ်နၤနီၤ. တုၤလၢမ့ၢ်ဒိးလီၤအခီၣ်မဲာ်န့ၣ်နီၤ ဆၣ်ဖိကီၢ်ဖိမ့ၢ်ဂ့ၤ, ပှၤကူပှၤကညီမ့ၢ်ဂ့ၤ တၢ်တမံၤဂ့ၤတမံၤလၢအိၣ်လီၤသးသမူန့ၣ်နီၤ, မ့ၢ်ယီၢ်ဘၣ်ဝဲဒၣ်ဂုၢ်ဖးဒိၣ်ခီၣ်လီၢ် ဂုၢ်ဖးဒိၣ်ဒိးဝဲဒၣ် ဂုၢ်ဖးဒိၣ်ခီၣ်မဲာ်ခီၣ်လီၢ်သ့ၣ်မတၤ တၢ်လီၢ်တၢ်ကျဲသ့ၣ်မတၤနီၤ, အဝဲသ့ၣ်သ့ၣ်န့ၣ် လၢအဂုၤအဂၤနာ်က့သ့ၣ်လဲၤတဘၣ်လၢၤဘၣ်. ဘၣ်ဟဲက့ၤဘၣ်ဖဲန့ၣ်လီၤ. ဘၣ်မနုၤဃိ ဂုၢ်ဖးဒိၣ်န့ၣ် ဒိးကဲဝဲဒၣ်ဆဲးဝဲဒၣ်ဒ်သိးဒီး အဝဲဒၣ်ဆဲးတၢ်တမံၤလီၤနီၤ ဒ်သိးကအီၣ်ဘၣ်အဂီၢ်န့ၣ်နီၤ. ပှၤနီၤ တဘျီဒီး အဝဲသ့ၣ်သ့ၣ်လွံၢ်သၢဂၤမဲာ်သၣ်လီၤဝါတကဲနၤနီၤ. ပှၤနီၤ တၢ်ယကွၢ်တၢ်မုၢ်ထူလီၤလံနၤနီၤ. ပှၤ မိၤဆိဖးလၢ်သၣ်ကဲ တမံၤတမံၤအိၣ်ဘှံးဆိဘၣ်ဆၢ အိၣ်ဘှံးဆိဘၣ်ဆၢတဲဝဲဒၣ်, အိၣ်ဘှံးအိၣ်သးမ့ၢ်ဝံၤတမး ဆဲးလဲၤဒီးဆူညါဒီးဝဲ. တဘျီန့ၣ် အဝဲသ့ၣ်ဆ့ၣ်နီၤ အိၣ်ဘှံးအိၣ်သးတဲသကိးဝဲတၢ်န့ၣ်နီၤ. တဘျီဒီး မိၤဆိဖးလၢ်သၣ်န့ၣ် သံကွၢ်ဝဲဒၣ်တခွါဖိခံဂၤန့ၣ်နီၤ, ကဲခွါတဲဝဲဒၣ်, တမ့ၢ်ဘၣ်တဲဝဲဒၣ် နအိၣ်ဖဲ နလဲၤအိၣ်ဖဲသးဒူသးတဝီန့ၣ် ဖးယံာ်ဖိထီၣ်ဘးဒီနံၣ်လံတဲဝဲဒၣ် သးတသ့ၣ်ညါနသုမံၤသုသၣ်ယံၤဘၣ် အဂၤတမံၤ နသုဟဲက့ၤပၠးသးကျဲနာ်က့သ့ၣ်ဒီး ပှဲၤထီၣ်ခံသီ သးတသ့ၣ်ညါနသုမံၤသုသၣ်ယံၤဘၣ်န့ၣ်ဒီး မ့ၢ်ပှၤကိးနသုမံၤ ပှၤကိးနသုသၣ်ယံၤလဲၣ်ဝဲတခွါ. လၢဝဲတဂၤဒီးကိးလီၤဝဲမံၤန့ၣ် သးဝဲဒၣ်ပှၤကိးသးလၢတဖံချံမးခွါ. အီ တဖံချံဧါ, တဖံချံမးဒီး သးမိၢ်သးပၢ်ကိးန့ၢ်သးလၢ နီၢ်ဆံးခါယဲယဲန့ၣ်တဲဝဲဒၣ်. အီ လၢနၤမၤတၢ်ဒီးခွါနမံၤနသၣ်ယံၤလီၤ. သးဒုးပှၤကိးသးလၢဝဲဒၣ် ကၠီၤတကိၣ် ကၠီၤတကိၣ်. အီ ကၠီၤတကိၣ်ဧါ, ကၠီၤတကိၣ်လီၤတၢ်တဲ ဒီးလၢနၤမၤခွါတဲဝဲဒၣ် နမံၤလီၤ. ပှၤကိးသးလၢဖးလၢ်သၣ် ဖးလၢ်သၣ်တဲဝဲဒၣ်, ဖးလၢ်သၣ်. အဝဲဒၣ်မ့မ့ၢ်ဖါတံၢ်ဖါကၠီၤဘံၣ်န့ၣ် အဝဲမ့ၢ်စဲးလၢအဝဲမံၤန့ၣ်နီၤ. အဝဲသ့ၣ်သၢလွံၢ်န့ၣ် မ့ၢ်စဲးလီၤအမံၤသၣ်ဝံၤဘျီဒီး ဆ့ၣ်နီၤတဲတၢ်ဖဲန့ၣ် တဖံးယၤဖိဝံၤနီၤ, ပှၤတၢ်န့ၣ်ကဘၣ်ဒီးလၢမုၢ်ဃ့ၢ်လီၤဖဲန့ၣ် တနၣ်ရံၣ်ညါယဲနီၤ, ဆ့ၣ်နီၤတဲတၢ်ဖဲန့ၣ် ဘၣ်မုၢ်ဃ့ၢ်တနၣ်ရံၣ်ညါ တကၠိဖိန့ၣ်လၢယဲန့ၣ် တၢ်က့ၤသၣ်ညါ ဆွါ ဆွါ ပှၤ မိၤဆိဖးလၢ်သၣ်နၢ်ဟူတဘျီဒီး သ့ၣ်ညါဝဲဒၣ်လံနီၤ, ဂုၢ်ဖးဒိၣ်တဘိဘၣ်ဒီး အတၢ်ဟးဃုအီၣ်ဆါဒီးဟဲက့ၤလံနီၤ, ဒ်ဟဲက့ၤမ့ၢ်တိၢ်တဝၤဒံးဘၣ်ဒီး အီၣ်ကွၢ်ညီလၢအသ့နီၤ, ကဲဖါတံၢ်ဖိဒိၣ် ဖါတံၢ်ခွါဖိတဲဝဲဒၣ်, တမံၤမံၤဒီးဘၣ်သုးလီၢ်သုးကျဲလီၤတဝဲ အံၤဒီးဂုၢ်ဖးဒိၣ်တဘိန့ၣ်ဟဲက့ၤလံ, ဟါ ဂုၢ်ဟဲက့ၤလံအီၤတဲဝဲ, နကနၣ်အီၣ်မးတၢ်တဲအီၤ, တဘျီန့ၣ် အဝဲသ့ၣ်သၢဂၤန့ၣ် ကနၣ်ဝဲန့ၣ် တၢ်လဲၤမၤဆွါ ဆွါနီၤ ပှၤ, တဘျီန့ၣ် အဝဲသ့ၣ်သၢဂၤန့ၣ် လွံၢ်ဂၤန့ၣ် ဝဲကရီဂၢၤထၢၣ်လီၤဒီး ကၠီၤလီၤဝဲတၢ်ဘိၣ်တၢ်စၢၤတပၢၤနီၣ်ဒိကျိၤကျိၤကျါကျါ ပှၤ, တဘျီန့ၣ် အဝဲလဲၤတၢ်ဆူညါနီၤ, လီၤလီၤဟဲက့ၤဘၣ်လီၢ်လီၤနီၤ ပှၤ, ဟဲက့ၤဘၣ်လီၢ်လီၤဒီး မိၤဆိဖးလၢ်သၣ်တဲဝဲ လိၤညါလၢၤဘၣ်တဲဝဲဒၣ်, အံၤဒ်ပကဘၣ်ဃုန့ၢ် တၢ်အိၣ်ခူသူၣ်တၢ်အိၣ်ပူၤဖျဲးလီၢ်လီၤတဲဝဲဒၣ် မ့တမ့ၢ်အီၤဒီး ပလဲၤတပူၤနီၢ်ကၠိၣ်ဒီး ဂုၢ်ဖးဒိၣ်ဟဲက့ၤမ့ၢ်တိၢ်ဝဲဒံးဘၣ်ဒီးအီၣ်ဝဲလၢနၤနီၤ တၢ်ဖးဒိၣ်တဘၢဘၢန့ၣ်, ပှၤတဘျီန့ၣ် သုသ့ၣ်လွံၢ်န့ၣ် ဟးကွၢ်ခိၣ်ကွၢ်ခၢၣ်ထံၣ်ဝဲဒီးသ့ၣ်ဖးဒိၣ်ဖဲန့ၣ်တခိၣ်အံၤနၤနီၤ, ပှၤ, သ့ၣ်ဖးဒိၣ်တခိၣ်န့ၣ် ဖးဒိၣ်ညါယဲ, ကဲ တမံၤမံၤပှၤထီလၢသ့ၣ်ခံအီၤတၢ်တဲအီၤခွါဖါတံၢ်, ပှၤတဘျီဒီး မ့ၢ်ဖိဒိၣ်ခွါဝဲဒၣ် တဖံချံဒီးဝဲဒၣ်ကၠီၤတကိၣ်န့ၣ်နီၤ ဒီးဝဲဒၣ်ဖါတံၢ်ဖါကၠီၤဘံၣ်န့ၣ် ပှၤနီၤ မ့ၢ်သံသံသၢန့ၣ် ထီၣ်လၢတၢ်မံၤ ထီၣ်ဆိလၢကတၢၢ်လီၤနီၤ, ထီၣ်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 လီၤဒီး ပှၤမိၤဆိဖးလၢ်သၣ်န့ၣ် ဟဲထီၣ်လံဒီး ထီၣ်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 တုၤဝဲသ့ၣ်ခံလီၤဒီး ပှၤ အိၣ်ခိးဝဲဒၣ်ဃဲ ထီၣ်ဝဲလၢသ့ၣ်ခံန့ၣ်နီၤ အိၣ်ခိးဝဲဃဲ ဃဲဃဲ တကၠိဖိန့ၣ် ဂုၢ်ဖးဒိၣ်တဘိန့ၣ် ဟဲက့ၤလံနၤနီၤ, ပှၤ ဂုၢ်ဖးဒိၣ်တဘိန့ၣ် ဟဲက့ၤလီၤထံၣ်န့ၣ် ပှ့ၢ်တပြံဘၣ်နၤနီၤ အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ကွၢ်ဒံးပှၤသူၣ်တနီၤသးတနီၤမးယဲနၤနီၤ, ကွၢ်ကွၢ်ဂုၢ်ဖးဒိၣ်တဘိန့ၣ် ဟဲက့ၤလီၤဟဲက့ၤလီၤတုၤလီၤဖဲအကသွံလီၢ်လီၤဒီး ပှၤလီၤဂာ်ဒ်သိးလၢတၢ်ကၠိနၢဘၣ်တမံၤနၤနီၤ ဒ်သိး တၢ်မံၤလၢ်န့ၣ်နီၤ, တဘျီဝဲဟးလူၤနၢတၢ်သွံ သွံလ့လီၤပျံၤ မျဲးမျဲးမျဲး မျဲးမျဲးမျဲး မျဲးမျဲးမျဲးနၤနီၤ, အဝဲဟးလူၤနၢ ဟးလူၤနၢ ဟးနၢ ဟးလူၤဃုတၢ်ဖဲန့ၣ်တခွဲး ဖဲန့ၣ်တခွါန့ၣ်နီၤ, တထံၣ်တၢ်သးသမူအိၣ်တၢ်နီတမံၤမံၤဘၣ်နၤနီၤ, ဘၣ်ဒီးတၢ်ကလီၤတိၢ်လီၤဆီဘၣ်ယဲနၤ, တဘျီဒီးဝဲမိာ်ထီၣ်ဝဲသ့ၣ်ကွၢ်ထီၣ်ဝဲဖဲသ့ၣ်ခိၣ်န့ၣ်အခံဒီး, ကွၢ်သ့ၣ်တခိၣ်န့ၣ်အခံလီၤဒီး အဝဲထံၣ်ဝဲပှၤလွံၢ်ဂၤန့ၣ်နီၤ, ဝ့ၢ်, တၢ်လွံၢ်ဂၤန့ၣ် အဝဲဒၣ်ဂုၢ်ဖးဒိၣ်တဘိန့ၣ် ထံၣ်လီၤဒီး အဝဲဖုးမၤစၢၤဖုးဒီး ပှၤတဘျီန့ၣ် ဂုၢ်ဖးဒိၣ်ဘိန့ၣ်ဟဲလံနၤ, ဟဲဘျီမးရီ ရီလီၤဟဲတုၤဖဲသ့ၣ်ခီၣ်ထံးလီၤဒီး ပှၤဝဲဘံထီၣ်ဝဲသ့ၣ်တခိၣ်နီၤဒီး အဝဲကထီၣ်ဝဲန့ၣ်နီၤ, ဟဲထီၣ်ဒီးပှၢ်တၢၢ်န့ၣ် နသ့ၣ်တခိၣ်န့ၣ် တရူးဂၤသးန့ၣ် မ့ၢ်အလၢ်လီၤစုဂၤ ဒ့လီၤစုဂၤနၤနီၤ, ဝ့ၢ်တလီၤဆီလၢပှၤတရူးဟံၣ်ထူၣ် ပှၤတရူးသ့ၣ်ဘၣ်နၤနီၤ, ဝ့ၢ်ဝဲသ့ၣ်ဖီၣ်ဃာ်တၢ်န့ၣ် ဝ့ၢ် မုဆိဖီလာ်သီၣ်တၢ်တဲအီၤ ဖါတံၢ်ဧၢ ခွါဧၢ ဖီၣ်ဃာ်မ့ၢ်ကျၢၤ ဖီၣ်ဃာ်မ့ၢ်ကျၢၤ တဲဝဲဒၣ်, ဝ့ၢ်ဂုၢ်ဖးဒိၣ်ဘိန့ၣ်ဟဲထီၣ်လံနၤ, ပှၤဘၣ်ဒီးဂုၢ်ဖးဒိၣ်ဘိန့ၣ် ဘၣ်ဒီးဆိကမိၣ်တၢ်လၢအဝဲကဘံဃုာ်ဝဲဒၣ်ပှၤကညီဒီးသ့ၣ်ဘၣ်ဒီးကဘံကးဃုာ်ဝဲခဲလၢာ်လီၤနီၤ, ပှၤမုဆိဖီလာ်သီၣ်ဒ်လီၤနလိၤညါလီၤဘၣ်နၤဧၢနၤ, တမံၤတမံၤဒီးကဘၣ်ခးလီၤနၤနီၤ ဘၣ်မနုၤဃိလဲၣ်လၢ ဖဲအဝဲသ့ၣ်ထံၣ်ဝဲဒၣ် ဝဲဖဲလၢကျဲခါန့ၣ်န့ၣ် ဖါတံၢ်န့ၣ် မၢဝဲဒၣ်မုဆိဖီလာ်သီၣ်န့ၣ်ခးလံ, ဘၣ်ဆၣ်သနာ်က့န့ၣ် မုဆိဖီလာ်သီၣ်န့ၣ် ဒွးဒၣ်လၢမ့ၢ်ထံကစၢ်ကီၢ်ကစၢ်ဟီ ဒွးယဲန့ၣ်နီၤ, အဂၤမ့ၢ်ခံမံၤတမံၤဒ်န့ၣ် သးပ့ၤနီၣ်တဲစဲးဖိ, တချုးလၢမုဆိဖီလာ်သီၣ်န့ၣ် ထီၣ်လၢသ့ၣ်ခံအီၤန့ၣ် အဝဲကဝီၤလီၤဆံတကဝီၤလံနၤနီၤ, အဝဲကဝီၤဆံတကဝီၤ ဂုၢ်တဘိန့ၣ် တၢ်ဟဲထီၣ်န့ၢ်ဒံးနၤ, တဘျီန့ၣ် မုဆိဖီလာ်သီၣ်န့ၣ် သ့ၣ်ညါဝဲလံနီၤ, ဂုၢ်တဘိဒီး တမ့ၢ်လၢဂုၢ် ဝံဂုၢ်ဝဲဒၣ်တၢ်ဝံတၢ်နါဂုၢ်ဘၣ်မးနီၤ, ဘၣ်မနုၤဃိ မ့မ့ၢ်တၢ်ဂုၢ်ဒီးတၢ်ဝံတၢ်နါဒီး ဟဲဝဲနုာ်တန့ၢ်ဘၣ်, အတၢ်န့ၣ်ကဲဝဲဒၣ်ဂုၢ်ဖးဒိၣ်ယိယိ တၢ်ဒိးလီၤခီၣ်မဲာ်ယိလီၤ ဂုၢ်ဖးဒိၣ်ယိယိလီၤဒံးဧါနီၤ, ပှၤတၢ်ဟဲထီၣ်န့ၣ် ဟဲထီၣ်လၢမုဆိဖီလာ်သီၣ်န့ၣ် ပညိၣ်လီၤဝဲပဲပျိဖးထီတခိၣ်န့ၣ်နီၤ, ပညိၣ်လီၤလိၤလိၤဖဲမဲာ်ပၢ်ဝဲခိၣ်တဒိပှၢ်ဒီးခိၣ်တဒိပှၢ်န့ၣ် ပှၤကျိပီဝဲတထံၣ်န့ၣ်နီၤ, ပှၤနီၤ, ပှၤဒီးဝဲ ဆ့ဆိမၤခိၣ်သၣ်ဃံနီၤ, ဆ့ဆိခိၣ်သၣ်ဃံလီၤဒီး အဝဲဘံဝဲသ့ၣ်တခိၣ်န့ၣ် အဝဲမၤလီၤကစၢ်သး, လီၤကစၢ်လီၤကစၢ်လီၤကစၢ်လီၤဒီး လီၤတၢ်ဖဲလီၤဒဲညါဘၣ်အူနီၤ, ပှၤလီၤတၢ်ဖဲကီၢ်လီၤဒဲတထံၣ်န့ၣ်နီၤ, မ့ၢ်အခံမဲာ်တကၢးန့ၣ် ဟးလူၤဖျ့ဖျိလီၤနီၤ, ပှၤတၢ်တသံတဝၢ်ဘၣ်နီၤနီၤ, အတၢ်ဒိၣ်လၢနီၤ တၢ်တထံၣ်ဃီတသံဒီးနီၤ, ပှၤနီၤဘျီဒီး အတၢ်လူၤဖျ့ဖျိန့ၣ် အတၢ်ဟးဘံဝဲသ့ၣ် ဟးဘံဝဲသ့ၣ်န့ၣ် ပိၢ်ဖးသီညါကျီကျါကျီကျါန့ၣ် သ့ဘျ့ဝါဘျ့န့ၣ် ဝ့ၢ်ခံခူၣ်သးဖဲန့ၣ်နီၤ, တဘျီန့ၣ် မုဆိဖီလာ်သီၣ်န့ၣ်နီၤ ပှ့ၢ်တ့ၢ်လီၤကျီချံနီၤ, တ့ၢ်လီၤဒီးတ့ၢ်လီၤ တ့ၢ်လီၤတ့ၢ်လီၤတ့ၢ်လီၤ တဘျီညါ ပှၤအတၢ်ဘိၣ်ကိၣ်မးလွံၢ်ဒူနီၤနီၤ, ဝ့ၢ် နတ့ၢ်လီၤဘျီလွံၢ်ဒူလီၤ မ့ၢ်နၤဂ့ၤပှၤအံၤဒီး ဘၣ်ဒီးယခးတဘူၣ်လၢၤဘၣ်, ယပဲပျိခိၣ်ထီးသ့ၣ်ဖးလီၤနီၤ, ဘၣ်ဆၣ်န့ၣ် မုဆိဖီလာ်သီၣ်န့ၣ် ဝဲသးဒူဝဲ နၤလီၤကျိဘူၣ်နီၤ, ပညိၣ်လီၤဝဲတထံၣ်န့ၣ်နီၤ ခးလီၤကဒီးဝဲဒၣ်လံ ပဝဲထံၣ်ဝံၤဒ် ဝ့ၢ်မုဆိဖီလာ်သီၣ်တၢ်တဝီညါဘိၣ်ကလီၤတဲာ်လၢချၢနီၤ, ပှၤတၢ်ထူအီၤနီၤ, ဘျီအ့ၣ်အါတလၢလီၤဒီး တၢ်ထူအီၤဘိၣ်ကလီၤတဲာ်လၢချၢ ပှၤဖ့ၣ်ထံးဒီးပီၣ်ချၢလီၤနီၤ, ကျိပိၢ်ကဒီးတထံၣ်ဒ် ပှၤနီၤ ဂုၢ်တဘိန့ၣ် ဘၣ်တတီခိၣ်သၣ်ဃံန့ၣ် ခိၣ်သၣ်ဃံန့ၣ် အဝဲထိတကံတၢ်ဖဲန့ၣ် ခံဝါသၢဝါ အိၣ်ဘှ့ၣ်ယုၢ်ကလးနၤနီၤ အိၣ်ဃိဒိၣ်နၤတၢ်သံနီၤနီၤ, တဘျီမုဆိဖီလာ်သီၣ်တဲအီၤကဲခွါ နီၤဖါတံၢ် တမံၤမံၤဒ်ပစံၣ်လီၤတၢ်တဲအီၤ တၢ်ဆၢကတီၢ်တအိၣ်လၢၤဘၣ်, ဝ့ၢ် စံၣ်လီၤဘူၣ်လဲၣ်ခွါတဲဝဲဒၣ်, အလါစံၣ်လီၤတဘူၣ်ယလဲၣ်ဒီး ဂုၢ်သံလံဒီး သ့စံၣ်လီၤတဘူၣ် တဲကတၢၢ်လီၤလံ မုဆိဖီလာ်သီၣ်န့ၣ် ဟဲက့ၤလီၤနီၤ, လဲၤဆဲးကွၢ်ဂုၢ်တဘိန့ၣ်နီၤ ဘျီဒီး အဝဲသ့ၣ်သ့ၣ်သၢန့ၣ် ကွၢ်ဒၣ်မုဆိဖီလာ်သီၣ်က့ၤလီၤတုၤလၢဂုၢ်ဖးဒိၣ်တဘိန့ၣ် ခီၣ်ထံးလီၤဒီး အဝဲသ့ၣ်သၢန့ၣ် ဟဲက့ၤလီၤယဲနၤနီၤ, ဟဲက့ၤလီၤတုၤလီၤဒီး နီၤ လၢဖူလဲၤကွၢ်ဝဲဂုၢ်တဘိန့ၣ် အပျိၢ်ခိၣ်န့ၣ်နီၤ, ဝါ တၢ်ထီၣ်ဒီးနီၣ်ယံၤတၢ်တဲဝဲဒၣ်နၤနီၤ, နီၣ်မးထီၣ်ဒံးနၤနီၤ, ကွၢ်ဒ်နီၤ ဘ့ၣ်ကစၢ်ထီၣ်မၤရၤရၤဂုၢ်နီၣ်ဂံၢ်သ့ၣ် တၢ်လၢဂုၢ်နီၣ်ဂံၢ်သ့ၣ် အမ့ၢ်သံန့ၣ်နီၤ အမဲာ်ချံန့ၣ် အတၢ်အိၣ်ဘှဲကတဲဒ်သိးအတသံဘၣ်လီၤနၤနီၤ, မုဆိဖီလာ်သီၣ်တဲအီၤကဲ ဂုၢ်ဖးဒိၣ်တဘိန့ၣ် သုကမၤက့ၤယဲလဲၣ် သုကလီၤကီဘ့ၣ်ယၤတၢ်တဲအီၤ လီၤကီလီၤကီတဲဝဲဒၣ်, အတၢ်မ့ၢ်တအီၣ်ဘၣ်တထံၣ်ဘၣ်လံတဲဝဲဒၣ် လီၤကီဘ့ၣ်ဘၣ်တဲဝဲဒၣ်, ပှၤနီၤ မ့ၢ်မၤဘ့ၣ်ဒံးဘၣ်ဒီး မ့ၢ်ပာ်ကဲလၢချီၣ်ဒီး မ့ၢ်န့ၢ်ဘျုးဂၤနီၤနီၤ, ကဲမံၤမံၤပလဲၤဒီးဆူညါတဲဝဲဒၣ်, ကဲ ကနဲၣ်ပၠးကျဲဒံးဝဲဒၣ်ခွါဖိ, တဘျီန့ၣ် အဝဲသ့ၣ်နဲၣ်ပၠးကျဲဘၣ်လဲၤတၢ်ဘိန့ၣ် တၢ်ဘိတၢ်ဘိန့ၣ်နီၤ, တဘျီန့ၣ် မုဆိဖီလာ်သီၣ်ဝဲလဲၤဝဲန့ၣ်နီၤ, လဲၤလဲၤတဘျီဒီး အဝဲတဟးဖျီကျဲလၢၤဘၣ် ဂုၢ်ဖးဒိၣ်တဘိန့ၣ်သံလံနီၤ, တဘျီဟဲက့ၤလီၤ ဟဲက့ၤ ဟဲက့ၤ က့ၤ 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 က့ၤဝဲဒၣ်တုၤဝဲဒၣ်ဖဲမုၢ်ဟါလီၤခဲန့ၣ် 3 နၣ်ရံၣ်ဘျဲၣ်ဘျဲၣ်နီၤ, က့ၤလီၤတုၤမးလၢတဝီအံၤနီၤ, ပှၤက့ၤလီၤတုၤဖဲတဝီဒ်န့ၣ် ကိာ်ပူၤအိးထီၣ်မးနီၤ အဝဲတၢ်ပိာ်ခွါခံဂၤန့ၣ်နီၤ တဖံးချံဒီးကၠီတကိၣ်န့ၣ်နီၤ, ကိာ်ပူၤအိးထီၣ်မးဘၣ်မနုၤဃိလဲၣ် အတဝီတဖျၢၣ်အံၤန့ၣ်နီၤ ဟံၣ်ခိၣ်ဒုးတမ့ၢ်အိၣ်အါအံၤဘၣ်နီၤ, ဘၣ်ဆၣ်သနာ်က့ဒီး ပှၤကူပှၤကညီတအိၣ်ဘၣ်ဒီဒီနံၣ်ဘျီဒီး ပှၤနီၣ်ထီၣ်မနၤထီၣ်နီၤ ကွၢ်ဝဲဟံၣ်ထူၣ်ကပၤလိၤသ့ၣ်နီၣ်ထီၣ်လံ ဟံၣ်ဖးလၢ်န့ၣ်နီၣ်ထီၣ်ခဲယုၢ်လၢ်နီၤနီၤ, လီၤဆီဒၣ်တၢ်လၢဆၣ်ဖိကီၢ်ဖိတကလုာ်နီၤနီၤ, ဘၣ်ဃးလၢဆီမံၤသ့ၣ်တဖၣ်နီၤ ပှၤလဲၤထီၣ်အီၣ်ဒၣ်လၢပှၤဟံၣ်ဖုန့ၣ်နီၤ လဲၤထီၣ်ဝဲအီၣ်ဆၣ်ဃဲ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 နီၤ, တကးဘၣ်လၢတၤဃိဧါ တၤဃိဧါ စံၣ်ဖဲတဝီပူၤန့ၣ်နီၤ ဝ့ၢ်ထံၣ်ဒီးပှၤကညီဟဲလီၤနၤ စံၣ်ယၤစံၣ်သီကနဲထိၣ်ဖိလံၣ်ဖိလဲလဲနီၤနီၤ, မ့မ့ၢ်လၢပှၤကညီကလုာ်ဒုးတၢ်သီၣ်ဘၣ်အိၣ်မးဘှ့ၣ်ယုၢ်လၢ်နီၤနီၤ, ပှၤ တဘျီဒီးအဝဲသ့ၣ်သ့ၣ်လွံၢ်ဂၤန့ၣ်နီၤ ဟးဆါကွၢ်တၢ်ယၢ်ဟီ ယပှၤစူၢ်က့ၤစ့တံၢ်လီၤနီၤနီၤ တဝီလီၢ်လံၤဒ်သိးလၢနီၣ်ထီၣ်လါဟ့သ့ၣ်တဖၣ်န့ၣ် ပှၤစူၢ်က့ၤစ့လီၤတၢ်သ့ၣ်တဖၣ်န့ၣ်နီၤ, တၢ်မၤမံဘူၣ်ဘၣ် ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဟးဆါကွၢ်တၢ်ယၢ်ဟီ ယဟီ ယမိၤဆိဖးလၢ်သးလဲၤထံၣ်ဝဲလၢကဆီခီလီၢ် ကဆီမံၤခီလီၢ်နီၤနီၤ, ပှၤ ဆီမံၤတဒုဒီးခီလီၢ်ဒီး ပှၤတအံၣ်ဘၣ်နီၤနီၤ, တဲဝ့ၢ်ခွါဝ့ၢ်ခွါ, ဝဲနဟဲကွၢ်ဒံးဒီး နဒူနသဝီလၢအိၣ်ဒီးကဆီမံၤခီလီၤမုၢ်နၤတဲဝဲ, ဒီးဖဲလဲၣ်တဲဝဲဒၣ် ဒီးပဒူပသဝီဒီး တထံၣ်ကဆီမံၤဟဲနီတဘျီလဲၣ်တဲဝဲဒၣ်, ဒီးနဟဲကွၢ်စၢ်ပာ်မီၢ်တၢ်ခီလီၤဃာ်ဒီးကဆီမံၤခီလီၤတဲဝဲ, တဘျီန့ၣ်ဝဲသ့ၣ်သ့ၣ်လဲၤလီၤကွၢ်ဝဲန့ၣ် သ့ၣ်သ့ၣ်စၢၤအီၤန့ၣ်, တဘျီလၢဖါတံၢ်ဖါကၠီဘံၣ်န့ၣ်တၢ်တဲအီၤ အၢဒီးဖိဒိၣ်, တၢ်တခါအံၤကဆီမံၤခီလီၤဒီးတဲဝဲ ဝ့ၢ်ဒီး မၤယဲလၢနၤနီၤ, ကဲ, တမံၤတမံၤဒီး ပကဘၣ်ဖီအီၣ်တ့ၤအီၣ်တၢ်ဒီးတၢ်တဲအီၤ, တဘျီဒီး မ့မ့ၢ်လၢဝဲကၠီတကိၢ်တဲ ကဲခွါမ့ၢ်န့ၣ် လဲၤအိၣ်ဘှံးလၢသးဟံၣ်တဲဝဲဒၣ်, ဘျီဒီးဝဲက့ၤထီၣ်ဖဲဝဲဒၣ်ကၠီတကိၢ်အဟံၣ်န့ၣ်နီၤ, ပှၢ်ကၠီတကိၢ်အဟံၣ်လီၤန့ၣ် ပှၢ်တၢ်လီၤဝဲဒၣ်ပကတဲမး ဂၢၢ်အံၣ်မနုၤအံၤနီၤ, ပှၢ်ဘၣ်ပၢၤလီၤပျီမၤပျီဝဲမူးမူးနီၢ်နီၢ်လီၤဒီး ပာ်လီၤဝဲတၢ်ဘိၣ်တၢ်စၢၤန့ၣ်နီၤ, တဘျီကွၢ်ဖဲထံတၢၢ်ပူၤသ့ၣ်မတၤ ဖဲဝၣ်ပီၤပူၤတၢ်ဒ်သိးလၢညါဒီး ပှၤလဲၤဒၢထံတနီၤနီၤ မၤလၢဝၣ်ကျုၢ်ပီၤပူၤဒံးဧါနီၤ, ကတံၤအိၣ်စၢၤန့ၣ် မၤလၢကတံၤန့ၣ်နီၤ, ဘျီလဲၤဒၢထံလီၤဒီး ဟဲက့ၤဖီအီၣ်တ့ၤဝဲဒၣ်န့ၣ်နီၤ, တဘျီဒီးမိၤဆိဖါလၤသၣ်ဒီးတဲဝဲဒၣ် တဲခွါ တမံၤမံၤန့ၣ် သုခံဂၤန့ၣ် သုဖီအီၣ်တ့ၤအီၣ်တၢ်ဆိဘၣ်ဆိတၢ်ဒံးအီၤ, သးကလဲၤဃုအီၣ်ဃာ်တၢ်လၢဖါတံၢ်စဲးဖိတၢ်တဲအီၤ, အၢဒီး လဲၤသခွါတဲဝဲဒၣ်, ပှၤနာ်က့သ့ၣ် ပတအီၣ်ဘၣ်တၢ်မံၤလၢညါဖးယံာ်လံဒီး, ပှၤတဘျီဒီးမိၤဆိဖါလၤသၣ်လၢဖါတံၢ်ခံဂၤန့ၣ်နီၤ, ကၠီထီၣ်ဝဲပဲပျိတဂၤတခိၣ်လီၤဒီး ဝဲသ့ၣ်ထီၣ်ဝဲဒၣ်ဖဲပှၢ်ပူၤန့ၣ်နီၤ ထီၣ်ဖဲပှၢ်ပူၤန့ၣ် ပှၢ်လဲၤလီၤမၢ်အိၣ်ဖးယံာ်ပူၤညါက့နီၤ, ပှၢ်ဘိမုၢ်ဃံလီၤထီထီလီၤန့ၣ် ပှၢ်ဝဲခဲန့ၣ်ဟဲက့ၤလံနီၤ, ဟဲက့ၤဝဲဒၣ် ဟဲက့ၤကၠီဝဲဒၣ်န့ၣ် ဆီမံၤန့ၣ်သၢဘ့ၣ်နီၤ, ဆီမံၤသၢဘ့ၣ် ဒီးလံၣ်ဘီန့ၣ်ခံဒုနီၤ, ပှၢ်ဘၣ်ပိာ်နၤတၢ်တဲအီၤ, ပှၢ်က့ၤကၠီတုၤလီၤဒီး ပှၢ်ဝဲသ့ၣ်သ့ၣ်လွံၢ်နီၤ မၤစၢၤလိာ်သးန့ၣ်နီၤ, နၤထဲယၤဆူၣ်ယၤထဲဆူၣ် ဖီထီၣ်ဝဲဒၣ်ဆီမံၤဖးဒိၣ်ခံဘ့ၣ်န့ၣ်နီၤ ဖီခံဘ့ၣ်ဒဲးလီၤ. ဖီတကပၤဖးဒိၣ်နီၤ ပှၢ်နၢမူနၢဆှီနီၤနီၤ, မ့မ့ၢ်လၢလံၣ်ဘီခံဒုနီၤဒုန့ၣ် ပှၢ်ကဃ့ဝဲဒၣ်မါဒဲးမရံၤ မ့ၢ်မါတၢ်တိၢ်တၢ်ဂဲၤနီၤနီၤ, ပှၢ်ဝံၤလီၤဒီး ပှၢ်ဝဲသ့ၣ်သ့ၣ်လွံၢ်န့ၣ် အီၣ်မ့ၤအီထံလံနီၤ, ပှၢ်အီၣ်မ့ၤန့ၣ် ပှၢ်သဲးမးမီမီအါယၤနီၤနီၤ, ဒီးတအီၣ်ဘၣ်တၢ်ဖံးတၢ်ညၣ်ဘၣ်ဖးယံာ်လံဒီး, ပှၢ်သဲးမးပှဲၤပှဲၤကိးပူၤနီၤ, လွံၢ်အီၤန့ၣ် ဖီမ့ၤတကပၤန့ၣ် ပှၢ်အီၣ်လၢာ်ကၠီနီၤ တၢ်တဲဝဲဒၣ်နီၤနီၤ, အီၣ်မ့ၤဝံၤလီၤန့ၣ် ပှၢ်အီၣ်ပၠးလဲၤထံန့ၣ်ဖုဝဲ တလိၣ်ကူနီၤနီၤ, ပှၢ်တကၠိဖိန့ၣ်မုၢ်ခံလီၤလၢကစၢၢ်ချၢနီၤနီၤ တဘျီဒီး အဝဲသ့ၣ်အီၣ်မ့ၤအီထံလီၤ ဆ့ၣ်နီၤအိၣ်ဘှံးသးနီၤ, လၢခဲမဲဆဲခဲနီၤ ဖါတံၢ်ဖါကၠီဘံၣ်အီၤဒီးထူထီၣ်ဒီးမ့ၤကွံလၢတထူနီၤ, အီၣ်ဒီးမ့ၤအီၣ်ဒီးမီၤဃဲဃဲဃဲနီၤနီၤ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် တဲသကိးနီၤန့ၣ် ဘၣ်တၢ်ကိၢ်ယါန့ၣ်နီၤ, မ့ၢ်နီၤလွံၢ်ကသံၣ်သးဃဲ ဃဲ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 နီၤနီၤ, တဘျီဒီး မ့ၢ်နီၤမ့ၢ်နီၤမ့ၢ်နီၤ တဲသကိးတဖံးအပှၤဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ်န့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် မံသပ့ၤဘၣ်သးလၢတၢ်လီၤဘှံးလီၤတီၤဖီခိၣ်န့ၣ်နီၤ, တၢ်ဘှံးလီၤတီၤပူၤန့ၣ်နီၤ, တဘျီန့ၣ် အဝဲသ့ၣ်လွံၢ်န့ၣ် မံဒီးမံ မံဒီးမံနၤ ပှၤဒၣ်ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ယၤဘၣ် ကဘၣ်ဒီးလၢဖးဖီမုၢ်ကဒီးယံၤနၤ တၢ်တဲဝဲဒၣ်နၤနီၤ, တကၠိဖိန့ၣ် တၢ်ဟဲသီၣ်လၢအယံၤတခါနၤ ဟဲမၤကဖီကဖီနၤနၤ, တၢ်ခီလီၢ်န့ၣ် ဟဲမၤကဖီလီၤ, ဟဲကဖီကဖီနာ်က့သ့ၣ်ဂ့ၤနီၤ အတၢ်န့ၣ် လီၤဂာ်ဒီးအတၢ်တယၢၢ်န့ၣ် အဃၢထီၣ်မးနီၤနီၤ, တယၢၢ်ဃၢထီၣ်မး, ပှၤမ့မ့ၢ်လၢမိၤဆိဖါလၤသၣ်န့ၣ် ပှၤတၢ်လၢ်ဟဲတမံၤဂ့ၤနီၤ ဘၣ်ဃးလၢမံနၢ်ဒ့နီၤ နၢ်ဆူနၢ်ဟူတၢ်ယံၤမးနီၤ ဘၣ်တခါန့ၣ်နီၤ, ပှၤတဘျီန့ၣ်ဂဲၤထၢၣ်ရီၤနၤ, ဂဲၤထၢၣ်ရီၤလၢကွၢ်ဝဲဒၣ်ပှၤသၢန့ၣ် တၢ်မံကသါသီၣ်မး ကြီကြီ တနီၣ်သူၣ်နီၣ်သးဘၣ်နီၤနၤ, မံလၢအဝဲဒၣ် တၢ်သူၣ်မံသးမုာ်ပူၤလီၤနၤ ဝဲသ့ၣ်သ့ၣ်သၢန့ၣ်နီၤ, တဘျီန့ၣ်မိၤဆိဖါလၤသၣ်န့ၣ်နီၤ ထုးထီၣ်ဝဲဒၣ်ပဲပျိဃဲနီၤ ပဲပျိဖးထီတခိၣ်န့ၣ်နီၤ တ့လီၤဘၣ်ဝဲဆၣ်န့ၣ်နီၤ, တ့လီၤဘၣ်ဝဲဆၣ်ဃဲနီၤ ဒွးဝဲဒၣ်ဘၣ်မနုၤဃိလဲၣ် တၢ်ဟဲတခါဒီး တမ့ၢ်တၢ်ဝံတၢ်နါဘၣ် ဟဲတဝီပူၤဒီး တမ့ၢ်ဒၣ်ကၠီဆူၣ်ထီၣ်ဒီးဘၣ် ဟဲဒွးယဲန့ၣ်နီၤ, ကွၢ်ဃဲ အတၢ်ဟဲဘူးထီၣ် တၢ်ဟဲသီၣ်ဘူးထီၣ် ဘူးထီၣ် တၢ်သီၣ်ကဖီလီၤကဖီလီၤနၤ တယၢၢ်န့ၣ်ဃၢဃၢဃၢနၤ, တၢ်သီၣ်ကၠိဖိတၢ်လီၤမၢ် ဝ့ၢ် ဒီးခါလီၤမၢ်ဒီးဖဲလဲၣ်နၤ တထံၣ်မုၢ်လံၤမုၢ်ပှၢ်လဲၣ်နၤ, တဘျီဝဲကွၢ်လၢတၢ်ဖဲတဝီပူၤဟံၣ်မဲာ်ညါသ့ၣ်မတၤနီၤ, တၢ်တထံၣ်တၢ်ဖိတၢ်လံၤနီတဒူၣ်ဒူၣ်နီၤနီၤ တၢ်တထံၣ်နီတဒူၣ်ဒူၣ်နီၤနီၤ, အဘၣ်ကွၢ် ကွၢ်ကွၢ်တကၠိဖိန့ၣ် ပှၤနီၤဖဲန့ၣ်သတူၢ်ကလာ်နီၤ တကၠိဖိန့ၣ်လၢဒဲကပၤန့ၣ်နီၤ ဝ့ၢ်တဘျီန့ၣ်သီၣ်ထီၣ်လၢကဆီမံၤဖးဒိၣ်တဒုလံနၤဝဲနၤ, ပှၤ ကဆီမံၤတဒုန့ၣ် အကလုၢ်သီၣ်န့ၣ်နီၤ ဝဲဆဲးဝဲဒၣ်ပှၤဟံၣ်ကပၤန့ၣ်နီၤ ဝ့ၢ်တငီၢ်ဒီးတငီၢ် တငီၢ်တငီၢ် ဝံၣ်လၢန့ၣ်လီၤဃာ်လၢပှၤတၢ်ဖးဒိၣ်ဟဲတရူးန့ၣ် ပှၤတဘျီန့ၣ် ဝဲသ့ၣ်သ့ၣ်နီၣ်ဘၣ်န့ၣ် ဟ့ၣ်လၢဖိဒိၣ်လဲၣ်, ပှၤနီၣ်ဘၣ်ကပျးကဲန့ၣ် ဟ့ၣ်လၢဖိဒိၣ်တဲဝဲဒၣ်မတၤဒုလဲၣ်တဲဝဲ, အံၤတဲဝဲကဆီမံၤ ကဆီမံၤတဲဝဲဒၣ်, ဝ့ၢ်ကဆီမံၤအီၤတဲဝဲ, ဝ့ၢ်တကၠိဖိန့ၣ် အဝဲကဆီမံၤဝဲဒၣ်ကိးပသူဒီးဂဲၤပျုၢ်ဂဲၤဆးန့ၣ် ဟံၣ်ကပၤလီၤပှီၢ်လၢဝ့ၢ်တဘျီန့ၣ် အဝဲသ့ၣ် ဝ့ၢ်မိၤဆိဖါလၤသၣ်တဲအီၤကဲ ဖါတံၢ်ခွါဧၢတဲဝဲ လိာ်ညါလၢၤဘၣ် တၢ်အီၤတၢ်အီၤတဲဝဲ စံၣ်မ့ၢ်ယံၤတဲဝဲဒၣ်, ဝ့ၢ်တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် စံၣ်လီၤကီးလီၤဒီး ထူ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 လီၤဒီး ပှ့ၤနၤစံၣ်ယၤစံၣ်လံနၤ, ပှၤဖါလၤ မိၤဆိဖါလၤသၣ်ဒီးကၠီၤဝဲဒၣ်န့ၣ် ပဲပျိဖးထီတခိၣ်လီၤ, ထီဘိမၤဖိတီၢ်လၢကၠီ မ့မ့ၢ်လၢဝဲသ့ၣ်န့ၣ်လိၣ်တဲလၢၤဘၣ်နၤ စံၣ်လံနၤ, ကဆီဒီးန့ၣ် မၤလီၤပှီၢ်ဟံၣ်ဝဲဝံၤလီၤဒီး ထံၣ်ဒီးပှၤကညီစံၣ်လၢယံၤနီၤ ပှ့ၤဟဲလူၤလံနၤ, ဟဲလူၤဒီးဟဲလူၤ ဟဲလူၤဒီးဟဲလူၤနၤနီၤ, ပှၤနၤမိၤဆိဖါလၤသၣ်သ့ၣ် စံၣ်တစံၣ် စံၣ်တစံၣ်နီၤ ပှၤတၢ်ပျံၤတၢ်စ့ထီၣ်ဒီး မုၢ်နၤတၢ်ခံးတထံၣ်ပူၤနၢကျဲန့ၣ်နီၤ, တဘျီန့ၣ် လွံၢ်အီၤန့ၣ် စံၣ်ဝဲလွံၢ်ပူၤန့ၣ်နီၤ ဝ့ၢ်နၤစံၣ်တပူၤ ယၤစံၣ်တပူၤ ဝဲဒီးကိးလီၤသးတချုးဘၣ် ကိးလီၤသးကိးလီၤန့ၣ် ကိးလီၤသးတချုးဘၣ်နၤ, တလဲၤထီၣ်ဘၣ်ဘၣ် ခးချ့ဘၣ်ဘၣ်န့ၣ် စံၣ်တစံၣ်နၤ ဝ့ၢ်မိၤဆိဖါလၤသၣ်စံၣ်ထီၣ်ဘ့ၣ်ပှၢ်ပူၤန့ၣ် စံၣ်တစံၣ် စံၣ်တစံၣ်လီၤဒီး ပှၤ ကွၢ်ကၠိဝဲလူဝဲယံၤန့ၣ် ပှၤကဆီတဒုန့ၣ် ဟဲလူၤလံနၤနၤ, ဟဲလူၤလံနၤ, ပှၤတဘျီန့ၣ် မိၤဆိဖါလၤသၣ်န့ၣ် ထီၣ်ဝဲလၢသ့ၣ်ဖးဒိၣ်တခိၣ်န့ၣ်ခံန့ၣ်နီၤ, ထီၣ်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 ဖးယံၤယံၤနၤနီၤ, ကွၢ်ကၠိလီၤဝဲဒၣ်လၢအယံၤန့ၣ် ဖျါသူ သူသူသူနၤနီၤ. တၢ်ခံးနာ်က့သ့ၣ် မူခိၣ်အဖျါဝါယဲ နကွၢ်တဖျါ ဖျါဒုးဖျါကဒုကဒုဒံးနၤနီၤ. ကွၢ်နၤ ပှၢ်မ့မ့ၢ်ဝဲဒၣ် ကဆီမံၤတဒုန့ၣ်နီၤ ပှၢ်ပှၤကညီလွံၢ်ဂၤက့လွံၢ်ပူၤလီၤဒီး ကဘၣ်လူၤဝဲလၢဂၤလၢဂၤတယာ်တဘၣ်န့ၣ်က့နၤနီၤ. ဘၣ်ဆၣ်သနာ်က့ အဝဲဟဲလူၤနၢနၤန့ၣ် လိၤဖဲဝဲဒၣ်မိၤဆိဖးလၢ်သၣ်အိၣ်န့ၣ်နီၤ. ကဆီကဆီနၢနၤ ကဲထွံၣ်လီၤဒီး ပှၢ်တယာ်တဘၣ်လၢၤနၤ. ဟဲလူၤနၢထီၣ်ဘူးထီၣ် ဘူးထီၣ်ဘူးထီၣ်နၤ, ဟဲဘူးထီၣ်တုၤဖဲပှၢ်ပူၤနီၤ ယီၢ်သ့ၣ်ဒ်သိးနၤ ကြီကြးကြီကြးနၤ, ဟးလူၤနၢနၤ ယၢ်ဟီယၢ်ဟီလၢကမျိတဘိန့ၣ်နီၤ. ဟဲဘူးထီၣ်ဘူးထီၣ် ဘူးလၢကတုၤဝဲမိၤဆိဖးလၢ်သၣ် သ့ၣ်ခီၣ်ထံးတခွ့တခွါနၤ တၢ်ဟးလူၤနၢထီၣ်ဖဲန့ၣ်နီၤ. မိၤဆိဖးလၢ်သၣ်ကွၢ်လီၤဝဲဒၣ်ဃဲ ဃဲဃဲ ကဆီတဒုဒံးဘၣ်ဒီး တမ့ၢ်လၢကဆီမံၤယိယိပျၢ်လဲၣ်နၤနီၤ. ကဆီတဒုဒီး မုၢ်နၤတၢ်ခံးလံဒီး တအိၣ်လၢလီၢ်လၢကျဲနီၤ ဘၣ်မံဘၣ်ဝဲတမံၤနီၤ ကဆီမံၤ ဒ်သိးကဆီမံၤအါတက့ၢ်လၢအဝဲသ့ၣ်န့ၣ် ဟးပျဲလီၤသးခံဒီဖှဲဒီဖှဲနၤ. တၢ်တဒုဒုနၤပှၤ ကဆီမံၤမုၢ်ဆ့ၣ်မုၢ်ဂီၤမ့ၢ်ဘၣ်လဲၣ်နၤ မံၤမ့ၢ်ဒီးကခးစဘၣ်ဒ့နၤ. တဘျီမိၤဆိဖးလၢ်သၣ်န့ၣ် ထုးဒီး ပဲပျိၢ်ထီၣ်လီၤဒီး ပညိၣ်ဝဲလိၤလိၤနီၤ ခးဝဲဒၣ်န့ၣ် ကျး ဝ့ၢ် ခးဝဲတထီၣ်နၤနီၤ. ပှၤခးတထီၣ်ဝဲဒီး အဝဲယုၢ်လီၤမးဒံးဘၣ်ဒံးကသီၣ်ညါကြီ ပှၤ ကဆီမံၤဒု တမ့ၢ်လၢကဆီမံၤယိဘၣ် ဘၣ်မ့ၢ်ဒၣ်ကဆီမံၤဝံနါလီၤဆိကမိၣ်နၤနီၤ. ခးတကျိမးခးတထီၣ်န့ၣ်နီၤ. တဘျီလၢကဆီမံၤတဒုန့ၣ် ဃုဒၣ်ပှၤကူပှၤကညီန့ၣ်တဖံးယၤဝံၤလီၤဒီး ပှၤတထံၣ်ဝဲဒၣ်ဝဲက့ၤဝဲန့ၣ်နီၤ. က့ၤက့ၤလီၤမၢ်ဖဲတၢ်ခံးကျါန့ၣ် ပှၤ မိၤဆိဖးလၢ်သၣ်ဒီး မံတသ့လၢၤဘၣ်နီၤ လၢသ့ၣ်ခံဒီးနီၤ မံမံ မံဘၣ်သးလီၤတဲာ်ဝံၤယၤ ကိာ်ဘိကၢ်နီၤ. အဝဲအိၣ်ခိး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  ပၢၢ်တုၤလၢမုၢ်ဝါထီၣ်လီၤဒီး ပှၤထိၣ်ဖိလံၣ်ဖိသ့ၣ်မတၤ ဆီမံၤသ့ၣ်မတၤဒီး ထိၣ်ဖိလံၣ်ဖိပှ့ၤသီလံနီၤ. တဘျီမိၤဆိဖးလၢ်သၣ်န့ၣ် ဟဲက့ၤစံၣ်လီၤနီၤ မုၢ်ဝါထီၣ်တုၤလီၤဒီး ဟဲက့ၤစံၣ်ဒီးကံၣ်လီၤတုၤဖဲတဝီခိၣ်ထီၣ်လီၤဒီး ကွၢ်ဝဲဒၣ် ပှၤသၢန့ၣ်လဲၤဖျီနီၤ ကိးကၠိနီၤ ဝ့ဖါတံၢ် ဝ့ဖါတံၢ် ဝ့ခွါ နသူလဲၤဖဲလဲၣ် တဲဝဲဒၣ်. ဟးကိးကၠိကိးပသူန့ၣ် ဖးဒိၣ်ညါနီၤ ပှ့ၤဖါတံၢ်န့ၣ် အချၢသီၣ်လၢတပှီၤကျါန့ၣ် ဝ့အိၣ်လၢအံၤဖိဒိၣ် အိၣ်လၢအံၤဖိဒိၣ် ဟဲလံ မၤစၢၤထံ မၤစၢၤထံနီၤ. ဒီးဟဲက့ၤထီၣ်သၢဖိ ဝဲဒၣ်ဖါတံၢ် ဒီးကဆီက့ၤလံ ယဲ မ့ၢ်ကဆီက့ၤန့ၣ် မ့ၢ်ဟဲမၤစၢၤဒီးထံဖိဒိၣ် အပှၢ်နီၤ မိၤဆိဖးလၢ်သၣ်ဆိ တမၤစၢၤမနုၤမနုၤလဲၣ်ဒီး ကဆီက့ၤလံဒီးဟဲက့ၤထီၣ်ဝဲမးနီၤ. တဘျီဝဲလဲၤလဲၤလဲၤတုၤဖဲဖါတံၢ်အီၤဒီး ဝဲပနံၤတန့ၢ်ဒီး ဖါတံၢ်န့ၣ် ဝဲလဲၤဘုးတၢ်လၢတၢ်စုၣ်မဲာ်ကျါ လၢသ့ၣ်စုၣ်ကျါန့ၣ်နီၤ လဲၤဝဲဒၣ် လဲၤစံၣ်ဝဲတၢ်တပှီၤကျါတီတီန့ၣ် အိၣ်ဒီးသ့ၣ်စုၣ်န့ၣ် တဘျုးခိၣ်ညါန့ၣ် ပှဲၤဒီးတၢ်စုၣ်မဲာ်ဒီဒူၣ်ဒီထၢန့ၣ် ဒီးလၢဖိဒိၣ် ဖိဒိၣ် ဒီးမၤစၢၤထံၣ်တဲဝဲဒၣ် နကွၢ်လီၤတၢ်နံၤမးမိၢ်လံမိၢ်လံ အပှၤမ့ၢ်ဘၣ်ဝဲဖါတံၢ် ဒီးတၢ်စံၣ်ဒီးနစံၣ်ယဲလဲၣ်တဲဝဲဒၣ် ဒီးတၢ်လီၢ်တၢ်ကျဲလၢဂုၤဂၤအိၣ်ဒီးဒိၣ် နဟဲစံၣ်တၢ်စုၣ်မဲာ်ကျါတကျါခါဒံး အပှၤတယာ်ဘၣ်ဘၣ်ဖိဒိၣ် လၢတၢ်ပျံၤတၢ်ဖုးအပူၤ မုၢ်နၤတၢ်ခံးဒီး ကွၢ်ဖဲစံၣ် စံၣ်ဖဲခိၣ်တိာ်နီၢ်ကနၢၤလီၤဒၣ် ဟဲစံၣ်တုၤဝဲဝဲဒၣ် တၢ်စုၣ်မဲာ်ကျါတခါဒ် စံၣ်တသ့လၢၤဒီး တၢ်တၢ်ဘူၣ်ဘူၣ်ကၢ်ဒီးဂ့ၤဒီးယံၤတဲဝဲဒၣ် ကဆီတဒုန့ၣ် တဟဲလူၤဝဲသးအိၣ်ယံၤဘၣ် မ့ၢ်ဟဲလူၤသးအိၣ်ဒ်တၢ်ယံၤလၢပထီၣ်ညၣ်ကျိၤကတဲာ်ယၤဒီး ကဲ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  ပှၤတဲအါတဲစှၤလဲၣ် လိာ်ကူကိၢ်ဖးတမၤတွံၢ်အီၤဒ်တဲဝဲဖိဒိၣ် ပှၤတဘျီန့ၣ် မိၤဆိဖးလၢ်သၣ်န့ၣ်နီၤ ဟံးန့ၢ်ဝဲသ့ၣ်ဒ့တဒ့လီၤဒီး ပဲာ်ဝဲဒၣ်တၢ်စုၣ်မဲာ်ဟဲန့ၣ် ပဲာ်ဝဲလီၤပျီဝံၤလီၤဒီး ပှ့ၤတူၢ်ဒီးဖါတံၢ် ပှၤဖါတံၢ် မူၤပျၢ်မူၤပျ့ တိာ်ကွံာ်ညါတဘိတဘိ တလီၤဆီတဘိသိၣ်ဝံၤနၤ တိာ်ကွံာ်ညါတဘိဘိ လုၤလိၤဒ်သိးလီၤ ထိၣ်ညါတဆူတဆူတဆူ ကိၢ်ကိၢ်ဖးရၣ်နၤ ပှၤ ကကျီဘီကိၢ်ကိၢ်ဖးရၣ်ဒီး တဘျီဃီလီၤ ဖိဒိၣ်လၢဝဲခံဂၤမး တသ့ၣ်ညါကၠီ စံၣ်ပူၤဃီလၢနၤမ့ၢ်ဧါ စံၣ်ပူၤဃီလၢသးဝဲလဲၣ်ဝဲဒၣ် မုၢ်နၤတၢ်ခံးဒုးကိးသးတချုးဝဲန့ၣ် ကိးမူကိးပၢ်တချုးဘၣ် ပှၤတဘျီန့ၣ် အဝဲသ့ၣ်ခံနၤလၢ ဝ့ဖိဒိၣ် ဝ့ခွါ တၢ်ကၠိမုၢ်နၤတၢ်အိၣ်ဘူးသီၣ်ကလံၤသီၣ်နၤလၢပှၢ်ယိၤပူၤန့ၣ် အိၣ်လၢအံၤ အိၣ်လၢအံၤ မၤစၢၤထံ မၤစၢၤထံနၤ ဝါ မိၤဆိဖးလၢ်သၣ်ဒီး တဂၤဒီးလံနၤ မၤစၢၤထံနၤ တဘျီဝဲသ့ၣ်လဲၤလဲၤလဲၤတုၤဝဲတၢ်ကလုၢ်သီၣ်ခီၣ်ထံးဘၣ်ဆဲးဘၣ် အဝဲသ့ၣ်ခံန့ၣ် ထီၣ်ဝဲသ့ၣ်ဖးဒိၣ်တခိၣ်န့ၣ်နီၤ ဘၣ်တဖီၣ်ဟုခံဖီၣ်ဟုနၤ အိၣ်လၢသ့ၣ်ခိၣ်ကၠီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဒီး ဖီလီၤခွါ နမၤ ထီၣ်ထီလီၤဝဲ ဟဲက့ၤလီၤဒီး ဝံဟဲက့ၤလီၤသ့ဘၣ်တဲဝဲဒၣ် ဒီး ဟဲက့ၤလီၤတသ့ဒီး မနၤကီးနသုလဲၤထီၣ်ယီၤလီၤတဲဝဲဒၣ် အပှၤတဟါန့ၣ်ဒ် တဲတဘၣ်ယံၤဘၣ်တဲဝဲဒၣ် တၢ်ဖဲမနၤကီးဒီး မနၤကီးန့ၣ်တမျိုး ဒီးတၢ်တဂီၤညါတမျိုးတဲဝဲဒၣ် ဖဲမနၤကီးဒီး ပျံၤတၢ်ဖုးတၢ်ဖိဒီး အဝဲအစ့လဲၤပှဲၤဂၤတဲဝဲဒၣ် ခါခါဒီး စံၣ်လီၤတသ့ဘၣ် မၤစၢၤဒ်တဲဝဲဒၣ် ဒီးမၤစၢၤသ့ဧါဒီး ပအိၣ်လၢသ့ၣ်ခီၣ်ထံးတဲဝဲဒၣ် ပမၤစၢၤဒ်သ့ဘၣ် အိၣ်နကသုကစၢ်ကဘၣ်က့ၤလီၤကယီကယီလီၤ ဟဲက့ၤလီၤကယီကယီတၢ်တဲအီၤ ဃုသုစုတပျးသုကျီတဲဘၣ်ဖုး ပှၤနၤတဘျီန့ၣ် အဝဲသ့ၣ်ခံဂၤန့ၣ် မၤတဘၣ်နၤ တၢ်ဃုထၢဒိၣ်ဒီး ဟဲက့ၤလီၤဝဲကယီကယီဒီးပျံၤတၢ်ဒီးစုတနီၤခီၣ်တနီၤနၤ ကွၢ်လီၤတၢ်ယံၤလီၤဒီးသူၣ်ကလုာ်သးကလုာ်ယဲနၤနီၤ ဟဲက့ၤလီၤ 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 အိၣ်ဖဲန့ၣ်တဆံဘျဲၣ်ယဲနၤနီၤ ဟဲက့ၤလီၤလီၤတုၤလီၤဝဲသ့ၣ်ခီၣ်ထံးပှၤ ဖီလီၤမၤသးန့ၣ်ပှၤ ဝံကလၤလီၤတဲာ်ဘၣ်တဲဝဲဒၣ် ဒီးမိၤဆိဖးလၢ်သၣ်တၢ်တဲအီၤလီၤ ဖါတံၢ်အီၤတၢ်တဲအီၤ ဟဲလဲၣ်ဖိဒိၣ် ဒီးသုခံဂၤသုပူၤယီၤ သုထီၣ်မၤသ့ၣ်ထီၣ်လီၤ အပှၤတယာ်တဘၣ်လီၤဝဲဖါတံၢ်တဲဝဲဒၣ် မနၤကီးဒီးပျံၤတၢ်ဖုးတၢ်စ့ထီၣ်ဒီး စ့ထီၣ်ဝဲယၤသ့ၣ်တခိၣ်အံၤ တလီၤဆီဒီးအိၣ်ဘၣ်အ့ထံထီၣ်ချၢဘၣ် တၢ်မ့ၢ်အီၤ တဲလီၤနံၤကယဲ တလီၤဆီဒီးတၢ်အုးထီၣ်သ့ၣ်ခံဘၣ်တဲဝဲဒၣ် ဘၣ်ယၤမနၤကီး ပခံဂၤပထီၣ်သ့ၣ်စ့တံၢ်တဲဝဲဒၣ် ထီၣ်ချၢမးတဲဝဲ စ့တံၢ် မ့ၢ်လၢတၢ်တဂီၤညါအံၤ ဟဲက့ၤလီၤတဘူၣ်လီၤဒီး ပှၤပျံၤတၢ်ရၣ်ဒီး အဝဲတဲပၠးဝဲနံၤယၤခီခီခီနၤနီၤ အမ့ၢ်နၤ တၢ်လၢနပျံၤတၢ်မ့ၢ်န့ၣ် တၢ်နသးသမူနကစၢ်နပျံၤတၢ်မ့ၢ် တၢ်စုၣ်မဲာ်ကျါမ့ၢ် သ့ၣ်ဖးဒိၣ်ဧါ နထီၣ်လဲၤရီၤရီၤလီၤနၤနီၤ တဘျီန့ၣ်အဝဲသ့ၣ်န့ၣ် ဟဲက့ၤဝဲန့ၣ်နီၤ, ဟဲက့ၤဟဲက့ၤတုၤလီၤဖဲသဝီပူၤလီၤဒီး ကွၢ်ဝဲဒၣ်အကၠီတကိးအဟံၣ်တဖျၢၣ်န့ၣ်နီၤ, အတၢ်လီၤပှီၢ်လၢာ်ကၠီနီၤ, လီၤပှီၢ်ဒီဖျၢၣ်နီၤနီၤ. တဘျီလဲၤဃုခွဲးဒၣ်က့ၤဝဲကၠီဝဲသ့ၣ်ပၢ်ကံဧါ မ့ၢ်သ့ၣ်လၣ်မ့ၢ် တီဝဲကွၢ်ဖိမး ကၠီဝဲလီၤထံၣ်ဝဲထၢၣ်အမိၢ်သ့ၣ်တဖၣ်န့ၣ်နီၤ, မ့ၢ်ဖါတံၢ်ဖါကၠီဘံၣ်အပဲပျိတခိၣ်နီၤဒီး တၢ်တယီ ကဆီဒုဒုတယီကၢ်ဘၣ်တၢ်ယံၤဘၣ်နီၤနီၤ, မ့ၢ်ယီကၢ်ဒီးဝံၤတၢ်, တဘျီဒီးအဝဲလဲၤဟံးက့ၤထၢၣ်မိၢ်ဝံၤလီၤဒီး ပှၤ မ့မ့ၢ်လၢဝဲဒၣ်ခွါဖိတဖံချံနီၤ တၢ်ခွါမ့ၢ်မံၤမ့ၢ်န့ၣ် က့ၤအိၣ်ဘှံးကဒါသးဟံၣ်အီၤတဲဝဲဒၣ်, ဒီးခံဂၤန့ၣ် အဒီတခွါလီၤနီၤ, အဒီတခွါလီၤ ဘၣ်ဆၣ်သနာ်အိၣ်ဟံၣ်တဂၤတဖျၢၣ်လီၤ. ဘျီက့ၤဝဲလၢအဝဲဒၣ်ဖါတဖံချံဟံၣ်န့ၣ်နီၤ, က့ၤတုၤတဖံချံအဟံၣ်လီၤဒီး ပှၤတဖံချံအီၤန့ၣ် အဟံၣ်ဖးဒိၣ်ယၤယံၤနီၤ, ဟံၣ်ခီၣ်ဖးထီယၤယံၤနီၤ, ပှၤ တဘျီဒီးအဝဲသ့ၣ်သ့ၣ်လွံၢ်ဂၤန့ၣ် ဖီအီၣ်တ့ၤအီၣ်ကဒီးတၢ်ဒီးလံနီၤ, အီၣ်တ့ၤအီၣ်အီၣ်မ့ၤအီၣ်ထံဝံၤတဘျီဒီး ပှၤ တဘျီန့ၣ်မိၤဆိဖါလၤသၣ်န့ၣ် တၢ်တဲအီၤ, ကဲခွါ တမံၤတမံၤဂ့ၤန့ၣ်နီၤ, တၢ်တဟါညါဒုးပကမံဒီးတနၤဒီး တဲဝဲဒၣ် ခိးကွၢ်စၢၤဘၣ်ဒ်မ့ၢ်တၢ်ကကဲထီၣ်သးယါနီၤ, ပမံတနၤအံၤဒုး မ့ၢ်ဝံၤန့ၣ်နီၤ ခဲမုၢ်ဆ့ၣ်ဒုး ပကလဲၤလၢပှၢ်တဘ့ၣ်ဃီလၢနတဲပှၤလဲၤပှၤလီၤမၢ်တဘ့ၣ်န့ၣ်တဲဒၣ်, အဃိဒီးတၢ်တဟါညါဒုး ပကမံအိၣ်ဘှံးအိၣ်ဘှီသးဘၣ်တစဲးဝဲဒီး မနၤကီမံဘၣ်နီတစဲးဘၣ်တဲဝဲဒၣ် န့ၣ် တဘျီန့ၣ် အဝဲသ့ၣ်တဲသကိးဒၣ် ယၤဟီ ယၤဟီ ယၤယၤ ပၢၢ်တုၤလၢမုၢ်ဃၢလီၤဖဲန့ၣ် 2နၣ်ရံၣ် 3နၣ်ရံၣ်နီၤ, တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်ကဒီးတၢ်နီၤနီၤ, ဖီအီၣ်တ့ၤအီၣ်ကဒီးတၢ်လီၤ အီၣ်မ့ၤအီထံလီၤဒီး ဆ့ၣ်နီၤတဲကဒီးတၢ်ဒီးလံနီၤနီၤ, ပှၤမ့မ့ၢ်လၢမိၤဆိဖါလၤသၣ်န့ၣ်နီၤ, အမဲာ်ချံလၢအစ့ၣ်တကပၤန့ၣ်နီၤ အဖါလၤန့ၣ် အတၢ်ဃိးဒီး ထဲထဲထဲ တၢ်ဘ့ၣ်ထုးန့ၣ်နီၤ, ဘ့ၣ်ထုးန့ၣ်ပှၤနီၤ မိၤဆိဖါလၤသၣ်ဒီးတူၢ်ဘၣ်တမုာ်ဘၣ်နီၤနီၤ, ဒီးသူၣ်က့သးပှၢ်လၢညါတဲဒ်နီၤ ပှၤမဲာ်သၣ်ချံဘ့ၣ်မ့ၢ်ထုးလၢအစ့ၣ်ဖါလၤန့ၣ် အါတက့ၢ်လၢထံၣ်ဘၣ်တၢ်တဂ့ၤဘၣ်မးနီၤနီၤ, အဝဲသ့ၣ်ဒုးထုးယံၤန့ၣ်နီၤ, မ့ၢ်ယၤဒီးယဒုးမုာ်ဘၣ် တၢ်မ့ၢ်တိဒီးတိတိဘၣ်ဝံၤလီၤနီၤ, တဘျီဒီး မဲာ်သၣ်ချံဘ့ၣ်ထုးလၢဖါလၤဒီးပှၤ တဘျီဒီး ကွၢ်ဃီၤဝဲဒၣ် ပှၤသၢဂၤန့ၣ်နီၤ ကဲဝဲဖါတံၢ် ခွါဖိတဲဝဲဒၣ် တမံၤတမံၤဂ့ၤန့ၣ်နီၤ, သုတၢ်တနၤညါဒံးဘၣ်ဒီး ပလီၢ်သူၣ်ပလီၢ်သး ဒီးပလီၢ်သူၣ်ပလီၢ်သးဘၣ်လီၤတဲဝဲဒၣ်, တဲလီၤတံၢ်တသ့ဘၣ်တဲဝဲဒၣ် မ့ၢ်ကဆီမံၤတဒုန့ၣ် ဘၣ်သ့ၣ်သ့ၣ်ကဟဲက့ၤဒံးတဲဝဲဒၣ် ပတဲလီၤတံၢ်တသ့ဘၣ် အဃိန့ၣ် တၢ်ပလီၢ်ဂ့ၤန့ၣ်တၢ်အူတဲဝဲဒၣ်, ကဆီတဒုအံၤန့ၣ်နီၤ, ဒ်သိးသးတူၢ်ဘၣ်အသိးန့ၣ် တမ့ၢ်လၢကဆီမုၢ်ဆ့ၣ်မုၢ်ဂီၤဘၣ် ဒီးဖိဒိၣ် ကဆီတမ့ၢ်ကဆီမုၢ်ဆ့ၣ်မုၢ်ဂီၤ ကဆီကလဲၤပိၢ်စၢ်လဲၣ် နအဲၣ်ဒိးတဲန့ၣ်တဲဝဲဒၣ်, ကဆီတဒုအံၤန့ၣ်နီၤ, မဟါကီးန့ၣ် သးခးလၢကျိဒ်ဝဲသးခးတထီၣ်ဘၣ်တဲဝဲဒၣ်, အဃိန့ၣ် ကဘၣ်သ့ၣ်သ့ၣ်ကကဲဒၣ်ကဆီမံၤဝံနၤတဲဝဲဒၣ်, မ့မ့ၢ်ဒီးကဆီမံၤန့ၣ် တၢ်ဝံ ကဆီမံၤဝံနၤန့ၣ် အိၣ်တဘျုးကလုာ်ညါတဲဝဲဒၣ်, နီၢ်တၢ်တကလုာ်န့ၣ် ပကတဲပိၢ်စၢ်ဒီး ကဆီလၢဟးမၤသံဝဲညီအါတလၢန့ၣ် အကဲအဝံအနါထီၣ် ဟးခိးမၤသံညီလၢကျဲ, ကဆီမံၤဝံနၤဒ်န့ၣ်တကလုာ်န့ၣ် နခးနကျိန့ၣ်အပိၢ် နခးထီတဲဝဲဒၣ် နခးမ့ၢ်ဘၣ်န့ၣ် အသံယံၤလီၤ, ဘၣ်ဆၣ်သနာ်က့န့ၣ် မ့မ့ၢ်ဒီးကဆီမံၤလၢ အိၣ်ဒီးအကစၢ် အကစၢ်ခိးဝဲသ့ၣ်တဖၣ်န့ၣ်ဒ်န့ၣ် တၢ်သ့ၣ်တဖၣ်န့ၣ် အကၠိဆူတကဲး, နခးကွံာ်ယၤ နခးတပိၢ်ဘၣ်တၢ်တၢ်သ့ၣ်တဖၣ်န့ၣ်, အဃိန့ၣ် တမံၤတမံၤဝဲဒီး တၢ်ပလီၢ်ဂ့ၤန့ၣ်တၢ်အူသ့တဲဝဲဒၣ်, မ့ၢ်တဟဲဘၣ်ဒီးဂ့ၤဝဲ မ့ၢ်ဟဲဒီး ပမ့ၢ်ဘၣ်စံၣ်အီၤဒီး ပှၤတၢ်မၤအါနၤတဲဝဲ, တမံၤမံၤဒီး မ့ၢ်ပလီၢ်သူၣ်ပလီၢ်သးယဲတၢ်တဟါညါတၢ်တဲအဝဲသ့ၣ်န့ၣ် အိၣ်ခိးခိးခိးပၢၢ်တုၤလၢမုၢ်ဟါလီၤဘျီဒီး မုၢ်ခံးလီၤဘျီဒီးပှၤ, အဝဲသ့ၣ်သ့ၣ်သၢဂၤန့ၣ် မံတန့ၢ်လၢၤယဲဘၣ်နၤဧၢနၤ, လၢမိၤဆိဖးလးသးနာ်က့သ့ၣ် လွံၢ်ဂၤနာ်က့သ့ၣ် မံတန့ၢ်ဘၣ်, ခီကဒီးန့ၣ် ခီတခီ, ခီခီခီ ပၢၢ်တုၤလၢဖးဖီမုၢ်န့ၣ် တၢ်တဲဝဲဒၣ်နီၤ, ဖးဖီမုၢ်န့ၣ်နီၤ တၢ်ဟဲသီၣ်လံလၢအယံၤနီၤ ဒီး တအူနီၤ ကဆီန့ၣ်ကိးသီၣ်လံနၤဧၢနၤ, ပှၤ, တဘျီန့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ်ကွၢ်ဖျါသူသူသူနၤဧၢနၤ, လၢကဆီတဒုန့ၣ်အပျိၢ်ခိၣ်န့ၣ် အိၣ်ဒီးအကွါတဂၤနၤဧၢနၤ, ကဆီကွါနၤနီၤ, ဘၣ်ကွၢ်ကဆီကွါန့ၣ် ကဲဒၣ်ကဆီတဒုန့ၣ်အကစၢ်န့ၣ်နီၤ, ဘၣ်သ့ၣ်သ့ၣ်ဒီးဖိဒံဖိသၣ်လၢဒိၣ်ဒီးအမဲရကၤ အိၣ်ဖျဲၣ်အမဲရကၤသ့ၣ်တဖၣ်, တနီၤနီၤနၢ်ပၢၢ်ဘၣ်ဆိကမိၣ်ကဆီန့ၣ် အိၣ်လၢအကွါယံၤယဲန့ၣ်နီၤ, အဃိန့ၣ် ပှၤကိးကဆီကွါန့ၣ် ကဲကဆီ ပှၤကဲဒၣ်ပှၤကွၢ်ကဆီတဂၤန့ၣ် အကစၢ်န့ၣ်နီၤ ပှၤ, ကွၢ်ဖျါနီၤ ပှဲၤဟဲဃုလီၤကစၢ်နၤဧၢနၤနီၤ, ပှဲၤ တဘျီန့ၣ် မိၤဆိဖးလးသးန့ၣ် တဲဒၣ်ပှၤသ့ၣ်သ့ၣ်သၢဂၤန့ၣ်နီၤ တဲအီၤတၢ်တဲအီၤခွါ, နီၤဖါတံၢ်, တမံၤမံၤဒီး စံၣ်ဆိဝဲကန့ၣ်သုဒီးတဲအီၤ သုစံၣ်မ့ၢ်ဝံၤမးသးကစံၣ်ပျးနခံလံ, သုခံလံခံတၢ်တဲအီၤ, ပှၤအဝဲသ့ၣ်သ့ၣ်သၢဂၤဒီး ဂ့ၢ်လိာ်ယဲမးနၤဧၢနၤ, ပှၤ, အဝဲစံၣ်လီၤဝဲလီၤဒီး လဲၤစံၣ်ဝဲလၢယံၤန့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ်နီၤ တဘျီန့ၣ် မိၤဆိဖးလးသးန့ၣ် တ့ၢ်လီၤကဒီးဝဲကျိချံပှၤသၣ်န့ၣ်နီၤ, တ့ၢ်လီၤဝဲဘျီညါဒီး တၢ်အူတၢ်ပီလၢဘျါအ့ၣ်တၢ်အူတၢ်ပီယံၤလီၤနၤနီၤ, တ့ၢ်လီၤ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 ဝံၤလီၤဒီး ပှၤလိာ်ချံနာ်က့သ့ၣ် လိာ်ချံတၢ်အူတၢ်ပီလီၤနၤ, တကးဒီးဖဲမိၤဆိဖးလးသးန့ၣ် သးတနၢၤဘၣ်နီၤ, ဘျီန့ၣ်အူထးလီၤဝဲတၢ်အူတၢ်ပီဖဲ အဝဲကျိပျိၢ်ခိၣ်န့ၣ် ကျိပျိၢ်န့ၣ်တဖျါဖိဒီးနီၤ, ဘၣ်မနုၤဃိလဲၣ် မၤခံကထြၢဒီးအကဆူၣ်ဒီးဖးဒိၣ်စဲးဖိနၤနီၤ, ဘျီန့ၣ်မိၤဆိဖးလးသးန့ၣ် အိၣ်ခိးသူၣ်ဝဲဖဲဖုဒါကပၤန့ၣ် ဃဲ ဃဲန့ၣ်ကွၢ်ကၠူၣ်ဝဲန့ၣ်နီၤ, တဘျီန့ၣ် ကဆီတဒုန့ၣ် ဟဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်တဘူးတယံၤဖဲဟံၣ်မဲာ်ညါလၢ မိၤဆိဖးလးသးန့ၣ် ပညိၣ်ဝဲန့ၣ်နီၤ, ပညိၣ်ဒီးခးလၢကဆီဒုဘၣ် ခးလၢကစၢ်တဒုန့ၣ်လီၤ, ပညိၣ်ဝဲလိၤလိၤဖဲပှၤအိၣ်ကဆီခိၣ်ဒီးန့ၣ် မဲာ်သၣ်ဒီးမဲာ်သၣ်ဒီး ခိၣ်ထံဒီးခိၣ်ထံန့ၣ် လၢကျိပီၣ်ဝဲဒ်လီၤတဲာ်ညါဘၣ် ကွၢ်လီၤတဲာ်ပာ်လီၤဒုး ဝ့ၢ်ကဆီဒုန့ၣ် ကွၢ်လီၤဝဲကစၢ်လီၤတဲာ်မုၢ်နီၤ, ဝ့ၢ်တဘျီန့ၣ် အဝဲကိးပသူလီၤလဲၤတငီၢ်ဝဲဒၣ် ဖးလးသးဟံၣ်တဖျၢၣ်န့ၣ်နီၤ, ဖဲဝဲဒၣ် အိၣ်ဖဲအိၣ်ဟံၣ်ဖျၢၣ်ပူၤန့ၣ်နီၤ, တငီၢ်တငီၢ် ထဲတဆဲ ထဲတဆဲနၤ, ဝ့ၢ်သူၣ်ဂဲၤဖးကုန့ၣ်နီၤ, ဝ့ၢ် တဘျီဒီး မိၤဆိဖါလၢသၣ်ဒီး မၤယံာ်မၤနီၢ်သးဘၣ်နီၤ, ဝဲကွဲၢ်ကၠီၤဒိၣ်, တဘျီန့ၣ် ဝဲထုးဒီးလၢဒီတဘ့ၣ်န့ၣ်နီၤ, ထုးဒီးဘ့ၣ်ဒီး ဝဲစံၣ်ထီၣ်လၢကဆီဒုန့ၣ် ပျိခိၣ်န့ၣ်နီၤ, အိၣ်လၢဟံၣ်ပူၤလီၤဒီး ဝဲညိထီၣ်ကဆီဟံၣ်ပျိခိၣ် ဘိးဝဲစဲးဒီးနီၤ, တဘျီ ဆဲးတဆဲး ကဆီခိၣ်သၣ်ဃံန့ၣ် ဆဲးတဆဲး ဆဲးတဆဲး ဆဲးတဆဲးနၤနီၤ, ဝ့ၢ်ဒီးကဆီဒုဒု ဆဲးလီၤဒီလဲၤလိၤနၤနီၤ, ဆဲးတဖျိဆဲးတနုာ်မးနီၤ, ပှၤ လိၤညါလၢၤဘၣ်နၤနီၤ, ကဆီဒုဒုသ့ၣ်ဒု ဂဲၤပျုၢ်ဂဲၤဆှးတရူးလီၤတဲာ်ဝဲဒၣ် မိၤဆိဖါလၢသၣ်ယံၤလီၤဒွးဝဲဒၣ်, မ့ၢ်လီၤတဲာ်ယံၤဘၣ်ဒီး ကယီၢ်ဘံၣ်တၢ်ဝဲ က့ၢ်လီၤဆိကမိၣ်ယဲနီၤ, ပှၤမိၤဆိဖါလၢသၣ်နာ်က့သ့ၣ်ဒု ကုာ်လဲၤလိၤယဲနီၤ, ပှၤ ဆဲးဝဲဒၣ်ခံဖျၢၣ်သၢဖျၢၣ် တနုာ်ဝဲလၢမိၤဆိဖါလၢသၣ်ညိလီၤထုးဒီးက့ၢ်လီၤနၤနီၤ, က့ၢ်ဒုးဘၣ်ညါဒ် မိၤဆိဖါလၢသၣ်န့ၣ် တချုးထီၣ်ကဆီပျိခိၣ်န့ၣ် ဝဲဝံလီၤထၢၣ်မိၤခဲလၢာ်လီၤ ပှၤဝဲန့ၣ် တဘျီဒီး ကဆီဒုန့ၣ် ကွၢ်ဝဲဒၣ်မိၤဆိဖါလၢသၣ်ညိလီၤလံဧါ, ညိလီၤလံန့ၣ် ဝဲလူၤဝဲဒၣ်မိၤဆိဖါလၢသၣ်န့ၣ်နီၤ, ပှၤ တဘျီဒီးမိၤဆိဖါလၢသၣ်န့ၣ် ကံၣ်တကံၣ် ကံၣ်တကံၣ်နီၤ, အဃိန့ၣ် ဒ်သိးပှၤသူၣ်က့သးပှၢ်တဲဝဲဒၣ် တၢ်လၢကဆီမ့ၢ်လူၤနၤန့ၣ်နီၤ နကဘၣ်စံၣ်ထီၣ်ကစၢၢ်, ဘၣ်မနုၤတၢ်လၢကဆီန့ၣ် အနီၢ်ဒိၣ်န့ၣ် အဃၢတစဲး စံၣ်ထီၣ်ကစၢၢ်န့ၣ် ဃၢဖးဒိၣ်နီၤနီၤ, နမ့ၢ်စံၣ်တၢ်ပျီပူၤဒီးလီၤကစၢၢ်ဒီး မ့မ့ၢ်လၢလီၤကစၢၢ်ဝဲပိၢ်ရ့းသး မ့ၢ်တဘံၣ်တၢ်နီၤနီၤ, အဃိန့ၣ် မိၤဆိဖါလၢသၣ်န့ၣ် လဲၤစံၣ်ထီၣ်ကစၢၢ်လုၢ်ဖိဝဲန့ၣ်တလိၣ်ယံၤ တဲဝဲဒၣ်နၤနီၤ, အိၣ်တဘူးတယံၤဝဲန့ၣ် တဘျီန့ၣ် မိၤဆိဖါလၢသၣ်န့ၣ် စံၣ်ထီၣ်ကစၢၢ်န့ၣ် စံၣ်တစံၣ် စံၣ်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 ဒီးပာ်ဖီလီၤဒုးန့ၣ် ပှၤ စံၣ်ဒီးပာ်ဖီလီၤဒုးန့ၣ် ပှၤစံၣ်ကသူလၢသ့ၣ်ဖးဒိၣ်တခိၣ်န့ၣ် အချၢန့ၣ်ဃဲနီၤနီၤ, ပှၤကဆီဒုန့ၣ် ဟဲထီၣ်ညါကးကၢကးကၢ ဟဲထီၣ်စံၣ်လူၤဝဲစံၣ်စံၣ်ဘူးဒီးဘူးဒီးတၢ်သီၣ်ညါ ကြီကြီကြီန့ၣ်နီၤ, ပှၤမိၤဆိဖါလၢသၣ်ကွၢ်ဃဲ ဃဲဆိကမိၣ်န့ၣ် တၢ်ကလုၢ်သီၣ်လီၤမၢ်နီၤ လီၤမၢ်လၢမိၤဆိဖါလၢသၣ်ယီၤထီၣ်ကီး ဟးလူၤကွၢ်လံနၤ, ကွၢ်ယၢ်ယၢ်န့ၣ် ပှၤကဆီဒုပှၤတၢ်ခိၣ်နူာ်လဲၣ်တၢ်မးနီၤ, တဘျီန့ၣ် တၢ်တဟဲသီၣ်ဒိၣ်ဒိၣ်လၢၤဘၣ် ဟဲကဆီကိညိသီၣ်ကြီ ကြီကြီနၤနီၤ, ပှၤ တဘျီမိၤဆိဖါလၢသၣ်ကွၢ်ဖျါန့ၣ် သူယုၢ်တပြံဘၣ်ဖးဒိၣ်တဒုလၢၤနီၤ, တမုၢ်နၤတၢ်ခဲအံၤဒ် မဲာ်ချံမဲာ်နါတထံၣ်ဘၣ်ဒ် မိၢ်ပှၢ်တဒုဒုထံလီၤနီၤ, ပှၤတဘျီန့ၣ် မိၤဆိဖါလၢသၣ်န့ၣ် တ့လီၤကရီကျီချံနၤနီၤ, တ့လီၤဒီးတ့လီၤ တ့လီၤဒီးတ့လီၤ တ့လီၤတ့လီၤဝံၤလီၤဒီး ပှၤ ပညိၣ်ဝဲလိၤလိၤဖဲကဆီတဒုန့ၣ် မဲာ်ပၢ်ခိၣ်ဖဲလိၤလိၤမဲာ်ချံကဆိးန့ၣ်နီၤ, ကၠိဖိန့ၣ်ကျိပအိၣ်ဒီးလံနၤ လၢကျိပအိၣ်တထံၣ်န့ၣ်နီၤ ပှၤကဆီတဒုန့ၣ် ကိးပသူထီၣ်န့ၣ်နီၤ, မ့ၢ်သီလၢပှၤကညီကလုာ်ဧါ မ့ၢ်ဖိဒံဖိသၣ် မ့ၢ်သူၣ်က့သးပှၢ်ကလုာ်ဧါနီၤ, သီၣ်ဝဲန့ၣ်လီၤ ကဆီကလုၢ်သီၣ်န့ၣ် သီၣ်န့ၣ်တဘျုးကထြၢနၤနီၤ, ပှၤဘျီန့ၣ်ဂဲၤပျုၢ်န့ၣ်နီၤ ပှဲၤပှၤခးတထံၣ်ဃီတသံနၤနီၤ, တၢ်ကဆီတၢ်ဒိၣ်တဒိၣ်ယံၤနၤနီၤ, ပှၤဟးလူၤထဲးတမှံသ့ၣ်ဖိဝၣ်ဖိ ဟးလူၤပာ်တဝံၣ်ဒီးဖဲနီၤ ပှဲၤဒီးသ့ၣ်ကါဝၣ်ကါသ့ၣ်ဘျ့ဝၣ်ဘျ့နၤနီၤ, တပှီၤသ့ၣ်မတၤလီၤပှီၢ်လီၤကၠီနီၤနီၤ, ပှဲၤတဘျီန့ၣ် မိၤဆိဖါလၢသၣ်န့ၣ် တ့လီၤကရီကျီချံလီၤလံနၤနီၤ, တ့လီၤဒီးတ့လီၤ တ့လီၤတ့လီၤဝံၤလီၤ ပညိၣ်လီၤဝဲခးလီၤဝဲတထံၣ်ဒီး ကျိပအိၣ်ထံရဲၣ်မးမးအူနၤ, ရဲၣ်မးပူၤတၢ်တပဲာ်ညါအံၤ တိၢ်ဟူးတဂ့ၤလီၤဒီး အိၣ်မးဆိတ့ကျါနၤနီၤ, အိၣ်မးဆိတ့ကျါလံပှၤ, အိၣ်ခိးကွၢ်မ့ၢ်တကၠိဖိနီၤ, လၢကဆီဟဲလီၢ်မုၢ်တၢ်သီၣ်ညါကြီကြီကြီဘၣ်နီၤ, အကစၢ်န့ၣ်ကဟဲက့ၤထီၣ်နၤဧၢနီၤ, အကစၢ်ဒုးန့ၣ်တသံဘၣ်ဘၣ်နီၤ, ဖုဂ့ၤမိၤဆိဖါလၢသၣ်ခးအီၤန့ၣ် အတၢ်ကမူဝဲဒၣ်တယုာ်ဘၣ်နီၤ, တဘျီန့ၣ်မိၤဆိဖါလၢသၣ်န့ၣ် ထီၣ်ဝဲလၢသ့ၣ်ခံန့ၣ်နီၤ, ထီၣ်လၢသ့ၣ်ခံလီၤ တ့လီၤကရီဝဲကျီချံန့ၣ်နီၤ, ပှၤတ့လီၤတ့လီၤတ့လီၤဝဲပှၤ ဘျါအ့ၣ်ဒုးဘၣ်ခံဒုသၢဒုယဲနၤနီၤ, တ့လီၤဝံၤလီၤပုၢ်န့ၣ်လိၤချံတဖျၢၣ်တပြံဘၣ်နီၤ, ပုၢ်န့ၣ်ဝဲဃဲနီၤ ခိးကွၢ်ဝဲဒၣ်နီၤ, ခိးကွၢ်တၢ်ဖျါသူ သူသူတၢ်တၢ်သီၣ်ကြီကြီကြီနီၤ, တၢ်ဟဲထီၣ်တုၤဘ့ၣ်ကဆီတဒုလီၤဘၣ်ဒီး တၢ်ပှံၤတၢ်တၢ်ယဲနၤ, ပှၤဂဲၤပျုၢ်က့ၤန့ၣ်တပဲာ်နၤ တၢ်တဒုခါန့ၣ်, ဂဲၤပျုၢ်န့ၣ်တပဲာ်နၤနီၤ, တဘျီလၢဟးလူၤစါကွၢ်တၢ်ဝဲနီၤ, ဟးလူၤစါကွၢ်ဝဲဒၣ်ဖဲကဆီတခွ့တခွါဝဲနီၤ, ဟးလူၤစါကွၢ် ဟးလူၤစါကွၢ်ဒုးပှၤ ထံၣ်တၢ်နီတမံၤဘၣ်နီၤ, တဘျီန့ၣ်ဟးလူၤနၢဝဲယဲနၤနီၤ, ပှၤနၢနၢဂ့ၤမး တၢ်ဝံတၢ်နါမ့ၢ်နီၤနီၤ, ဟးလူၤနၢ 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 ဟဲတုၤဝဲသ့ၣ်ဖးဒိၣ်တခိၣ်ဖဲမိၤဆိဖါလၢသၣ်ထီၣ်ဝဲအခံန့ၣ်နီၤ, ဟးလူၤနၢတုၤဝဲနီၤ ဃဲဃဲဃဲထံၣ်ဘၣ်စ့ၢ်နီၤ, တဘျီဝဲမၤလီၤဝဲခိၣ်န့ၣ်, မၤခိၣ်န့ၣ် မိၤဆိဖါလၢသၣ်ဖၢမၤစၢၤဖုဒီး, အ့ၣ်ဒီးထံၣ်ဝဲပှၤတဂၤန့ၣ်ဒီး အမဲာ်သၣ်ချံအိၣ်မးဂီၤဟူလီၤနီၤ, အမဲာ်သၣ်န့ၣ်ဒီးလီၤပျံၤလီၤဖုးန့ၣ်နီၤ, ပှၤ တဘျီညါယတၢ်ဟဲထီၣ်ဝဲမၤထီၣ်သ့ၣ်ခံနီၤ, ဝဲအတၢ်ထီၣ်သ့ၣ်ခံဒ်န့ၣ် ဝဲထီၣ်, ပှၤထီၣ်သ့ၣ်ခံဒ် ပှၤဘၣ်ထီၣ်ဝဲမၤထီၣ်ဝဲမၤဘၣ် ပှၤတဂၤန့ၣ် တၢ်ဟဲထီၣ်မးတလီၤဆီဒီး, အဝဲဒၣ်ပှၤစုဘုတၢ်ဒ် Spider-Man ဝဲနီၤ, အဝဲဟဲထီၣ်န့ၣ်နီၤ, ဟဲထီၣ်အပှၤမိၤဆိဖါလၢသၣ်လိၤညါလီၤဘၣ်နီၤ, တဘျီန့ၣ်မိၤဆိဖါလၢသၣ်န့ၣ် အထုးပဲပျိခိၣ်နီၤ ပညိၣ်ဝဲလိၤလိၤလၢမ့ၢ်ပၢ်ခိၣ်န့ၣ် ဟဲထီၣ်ဘူးထီၣ်ဘူးထီၣ်ခး ခးဝဲကျါ, ဝ့ၢ် ခးထီၣ်ထီၣ်မးနီၤ, ဝ့ၢ်တၢ်တဂၤအံၤဒီး ခးခိၣ်တီထံၣ်ခးတၢ်ထီဒီး ဘၣ်မနုၤခးခိၣ်တီတထံၣ်နီၤဒ်န့ၣ်, အတၢ်တထံၣ်အီၤဘၣ် တၢ်တပျီၢ်သူၣ်ပျီၢ်သးဘၣ်နီၤနီၤ, တၢ်တပဲာ်ညါဒ်အတၢ်ပျီၢ်သူၣ်ပျီၢ်သးဒ်တၢ်ထံၣ်အပှဲၤမ့ၢ်ခးထီၣ်ထီၣ်နီၤ, ပှၤမိၤဆိဖါလၢသၣ်ဆိကျဲကတၢၢ်ဘုသးလၢာ်လၢာ်သ့ၣ်နီၤ စံၣ်ဒီးစံၣ်တသ့လၢၤနီၤ, တဘျီနီၣ်ဝဲဒၣ်လၢဖုဖုတၢ်အူဖးဒိၣ်ဒီးတဖျၢၣ်နီၤနီၤ, တၢ်အူတဖျၢၣ်ဒ် အဖုဘၣ်တဲဘၣ်သိဒ်သိးလၢအဝဲဒၣ်နတၢ်မုၢ်လၢ်လၢာ် နကျဲဃုထၢတအိၣ်လၢၤဘၣ်န့ၣ် နသူအီၤန့ၣ် ကဲထီၣ်ကိးထံၣ်, ဘၣ်ဃးလၢပှၢ်ကစၢ်မ့ၢ်ဂ့ၤ, တၢ်သံတၢ်ပှၢ်အခိၣ်သ့ၣ်မ့ၢ်ဂ့ၤနီၤ, တဲဖျဲတရဲၣ်တခးသ့ၣ်မတၤလၢအကၠိဆူၣ်လၢဆူၣ်ဆူၣ်န့ၣ်နီၤ, တၢ်အူတၢ်ပီတဖျၢၣ်န့ၣ် နရိန့ၣ် ကဲထီၣ်ကိးထံၣ်ဒဲးလီၤ. ပှၤတဘျီန့ၣ် မိၤဆိဖါလၢသၣ်နီၤ ရိဒီရိ ရိဒီရိ ပှၤနီၤ, အရိနီၤ သးပ့ၤနီၣ်အပူၤကွံာ်ပူၤကွံာ်နီၤနီၤ, ဘၣ်မနုၤတၢ်ဒ့ၣ်စၢၤယံၤလၢာ်လီၤဒီး တသူဘၣ်ကီကီလီၤ တၢ်သးပ့ၤနီၣ်ဝဲယံၤနီၤ, ပှၤဘၣ်ဆၣ်န့ၣ် ကဲဒၣ်ပှၤကညီတဂၤလၢ ပှၤမၤလိတၢ် ပှၤသးစၢၣ်စွဲအဃိန့ၣ် အဝဲ ပှၤဆိကမိၣ်ဆိကမိၣ်အရီရီတၢ်ဝံၤန့ၣ်ယနၤ တၢ်ပီၢ်ဝံၤဒီးတၢ်ဒုးန့ၣ် ဟဲထီၣ်ဘိၣ်ကတုၤလၢလဲၣ် ပှၤပညိၣ်လီၤတကျိလံနၤ, ပညိၣ်တၢ်ဟဲဘူးဒီးဘူးဒီး တၢ်ကဖီၣ်ထီၣ်ဝဲဒၣ်သ့ၣ်ကြၢ်ဆိန့ၣ် ကၠိဖိန့ၣ် ကျိပီၢ်လံနၤ, ပကျိပီၢ်န့ၣ် ခီဖျိသုလီၤတဲာ်မၤကျီဒ်န့ၣ် ပှၤ ငွေၣ်လိၣ်ဂဲၤပျုၢ်ဂဲၤဆှးဝဲန့ၣ် ကၠိဖိန့ၣ် ဆိၣ်တ့ၢ်နၤသံဝဲဒၣ်န့ၣ်နီၤ. ပှၤနၤ မိၤဆိဖါလါသၣ်ဒီး အိၣ်ခိးလီၤန့ၣ်နီၤ, အိၣ်ခိး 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 ကီးပတုၤလၢမူဝါထီၣ်ဘ့ၣ်လီၤ ကွၢ်လီၤဝဲသ့ၣ်ခီၣ်ထံးဒီး တၢ်နါဒုးန့ၣ် တၢ်လီၤမၢ်, တၢ်လီၤမၢ်ကွၢ်ကၠိလီၤ ကွၢ်တထံၣ်လၢၤဒီးနီၤ, တဘျီန့ၣ် မိၤဆိဖါလါသၣ်သ့ၣ်ညါလံနီၤ, ပှၤတဂၤဒီးမ့ၢ်လၢပှၤကူပှၤကညီဘၣ်နီၤ, ပှၤသံပှၤလီၤမၢ်လံ တၢ်လၢတၢ်ကလၤညီမ့ၢ်သံလီၤလီၤမၢ်လီၤထံၣ်ဧါ, နီၤ ဘၣ်ဆၣ်သနာ်က့ ကွၢ်ကၠိဝဲဒၣ်ကဆီတဒုန့ၣ်ဟီဒ်န့ၣ် အတၢ်တလီၤမၢ်ဘၣ်ကဆီတဒုန့ၣ်, တဘျီဒီး မုၢ်ဝါထီၣ်တၢၤဘျီဒီး မိၤဆိဖါလါသၣ်န့ၣ် ဟဲက့ၤလီၤန့ၣ်နီၤ, ဟဲက့ၤလီၤတုၤလၢဖဲသ့ၣ်ခီၣ်ထံးလီၤဒီး ပှၤစးကွၢ်န့ၣ်တဖျၢၣ်မနီၤ တၢ်လီၤတိၢ်လီၤဆီဒိၣ်ဘၣ်, ဘျီလဲၤထီၣ်ကွၢ်လဲၤကွၢ်ဖဲကဆီတဒုန့ၣ် ပှၤကဆီဒုတပြံဆီဘၣ်န့ၣ်နီၤ, ဒီးအမဲခံဘ့ၣ်န့ၣ်န့ၣ် ပှၤတပာ်ဒုးဘၣ်တယီၤနၤနီၤ, ပှၤဒီးအထီဒီးထီယံၤဒီးကၠိဒီးကၠိယံၤနၤနီၤ, ဘၣ်ဆၣ်သနာ်က့ ကဆီတဒုဘၣ်ဒီးကမၤသံဘၣ်ပှၤကူပှၤကညီလၢညါန့ၣ်ဘၣ်ဒီးဖးရၤနၤနီၤ, အဃိန့ၣ် တၢ်လၢကဆီန့ၣ်န့ၣ် အမဲန့ၣ်ကဘၣ်ဝါ, ဘၣ်ဆၣ်သနာ်က့ဒီးတၢ်တဒုန့ၣ် အတၢ်မဲတဝါဘၣ်, အမဲနီၢ်ကီၢ်ဒီးအမဲဝါလီၤ, ဘၣ်ဆၣ်သနာ်က့ဒီးအမဲလိၤန့ၣ်နီၤ မိၤဆိဖါလါသၣ်ကွၢ်ဝဲဒၣ်န့ၣ်နီၤ, ပှၤနီၤ ကဲခနဲတၢ်သွံၣ်တၢ်သွ့ဒ်သိးဝဲဒၣ်ပှၤကညီအသွံၣ်အသွ့လၢအဃ့ထီသ့ၣ်တဖၣ်န့ၣ်နီၤ, ဃ့ထီတီၢ်တီၢ်လီၤလၢအတၢ်ဖျါဂီၤမးဒီဘိနၤနီၤ, ဖျါမးဂီၤမးနီၤဒီဘိနီၤ, ဘၣ်ဒီးကမၤသံပှၤကညီဒုးဘၣ်ဒီးဖးအါလံနၤနီၤ, အဃိန့ၣ် ကနၣ်နၢ်ထီၣ်နၢ်ထီၣ်နီၤ, ပှၤမ့ၢ်အမဲဒီးကွ့လံပာ်ကၢ်ရၣ်နီၤ ဘၣ်ကူဘၣ်ကွးလၢလၢတလံညါနီၤ ကွ့လံပာ်ကၢ်ဝဲယံၤန့ၣ်နီၤ, တဘျီမိၤဆိဖါလါသၣ်ကွၢ်တဖျၢၣ်ဘျီဒီး လီၤညါဘၣ်နီၤ ကဆီမဲတမ့ၢ်သူသ့ယံၤဒီးနီၤ, တဘျီဒီးအဝဲဟဲက့ၤလီၤဝဲန့ၣ်, ဟဲက့ၤလီၤဟဲက့ၤလီၤတုၤဝဲတဝီပူၤလီၤ ဟးလူၤကိးဝဲဖါတံၢ်, ဝဲခွါ, ဟးလူၤကိးတဖျၢၣ်ဝဲနီၤ တၢ်တနၢ်ဟူဘၣ်နီၤ, ပှၤတဘျီန့ၣ် မိၤဆိဖါလါသၣ်န့ၣ် တုၤလီၤကျိချံလီၤဒီး ခးထီၣ်ဝဲလၢမုၢ်ဖးဖီန့ၣ်, ခးကျိချံမုၢ်ဆ့ၣ်မုၢ်ဂီၤလီၤနီၤ, ခးထီၣ်ဝဲဒၣ်ဝဲန့ၣ် ဝဲပိာ်ဝံၤလီၤဒီး ပှၤတဘျီန့ၣ် ဝဲသ့ၣ်သ့ၣ်သ့ၣ်န့ၣ် အိၣ်လံ ဟဲဖိဒိၣ်, ဘၣ်ဒီးမိၤဆိဖါလါ အဝဲဒၣ်ဖိဒိၣ်ဖါလါသၣ်ဒီးခးကဆီနံၤလံၤသ့နၤနီၤ, ကီကၠီဝဲဖိဒိၣ်, နၤလၢ, ယၤလီၤ ပကပာ်တံၢ်ဟဲက့ၤဟဲက့ၤအီၤတဝဲဒၣ်, ကဆီတဒုန့ၣ် တၢ်သံလံတဝဲဒၣ် သးစ့ဂ့ၤဝံၤလံဧါ, အီ မ့ၢ်ဧါ, မ့ၢ်မ့ၢ်မ့ၢ် ဒီးမ့ၢ်တကၠိလၢယံာ်လၢလဲၤပ့ၣ်လၢဟဲက့ၤသုတဝဲဒၣ်, ပှၤတဘျီန့ၣ် ဝဲသ့ၣ်သ့ၣ်သ့ၣ်န့ၣ် ဟဲတကၠိဖိန့ၣ် ဟဲက့ၤပၢၢ်ထီၣ်ဝဲတပှီၤကျါန့ၣ်နီၤ, ဟဲက့ၤပၢၢ်ထီၣ်တုၤလီၤဒီး ပှၤဖိဒိၣ်, ကဆီဒုန့ၣ်သံလံတၢ်တၢ်, သံလံတဝဲ အကစၢ်န့ၣ်ကသ့ၣ်သးကွၢ်စ့ဝံၤလံတဝဲဒၣ်, အဃိန့ၣ်ဒီး တၢ်တဂီၤညါဒီး ပတမံဘၣ်တဂဲၤဘၣ်ဆိဘၣ်နီတမံၤဘၣ် ပမံဘၣ်ဒီးမနၤကီးန့ၣ် တစဲးတမှဲၤန့ၣ်ဝဲဒၣ်, မနၤကီးပမံတမံအီၤဘၣ်နီတမံၤဘၣ်နၤနီၤ, အဃိ sorry တၢ်ခိၣ်ယီၢ်ဝဲစဲးဝဲ, တဘျီကဲပဖီအီၣ်တ့ၤအီၣ်တၢ်လီၤတဝဲဒၣ်, တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ဖီအီၣ်တ့ၤအီၣ်တၢ်န့ၣ်နီၤ ဖီအီၣ်တ့ၤအီၣ်တၢ် အီၣ်မ့ၤအီထံဝံၤဒီး အိၣ်ဘှံးအိၣ်သါဃဲ ဃဲဃဲဃဲ ပှၤနီၤ တဲသကိးဒၣ်ကဆီတဒုန့ၣ်အဂ့ၢ်န့ၣ်, ကဆီဒုမ့ၢ်အဒိၣ်ထီၣ်လဲၣ်နၤနီၤ, တဲသကိးဝံၤတဖံးယၤဝံၤလီၤ မိၤဆိဖါလါသၣ်တၢ်တဲအီၤကဲ, တမံၤမံၤခွါဖိနီၤ မုၢ်ဒုးဟဲထီၣ်ဒီး ဟဲထီၣ်ဖးထီလံဒီးကဲ, ပကလဲၤဝဲဒၣ်ကျဲ လၢပှၢ်တဘ့ၣ်ဃီလၢနသုတဲဝဲဒၣ် ဘၣ်ဃးလၢပှၤလဲၤပှၤလီၤမၢ် ပှၤလဲၤပှၤလီၤမၢ် အဝဲဒၣ်ပှၢ်တဘ့ၣ်န့ၣ် တဲဝဲဒၣ်, နကလဲၤနဲၣ်ပျးသးဒ်ဒီး ပလဲၤတခီတၢ်တဲအီၤ ပတၢ်ဆၢကတီၢ်တအိၣ်လၢၤဘၣ်တဲဝဲဒၣ် တဘျီဝဲသ့ၣ်သၢဂၤလွံၢ်ဂၤန့ၣ် ယီၤထီၣ်ဒီးထၢၣ်ဖိမီၤဖိဒီးတပၢၤနီၣ်ဒိကျိကျိကျါကျါလီၤဒီး အဝဲသ့ၣ်သၢလွံၢ်ဂၤန့ၣ် လဲၤထီၣ်ဖဲပှၢ်ပူၤန့ၣ်နီၤ, လွဲတလွဲ, လွဲတလွဲ, လွဲတလွဲနီၤ ပှၢ်တၢ်တဲတဘ့ၣ် ကဘၣ်လဲၤဝဲဒၣ်ပှၢ်ဖဲပှၤလဲၤပှၤလီၤမၢ်တဘ့ၣ်နီၤ ပှၤအီၣ်ပှၤကညီတဘ့ၣ်န့ၣ်နီၤ, ကဘၣ်လဲၤတၢ်ဒ့ၣ်ကၠီၤဖးယံာ်ယံာ်ညါနၤနီၤ, ဘၣ်ဆၣ်သနာ်က့ဒီး အဝဲသ့ၣ်သ့ၣ်လွံၢ်ဂၤန့ၣ်ဒီး တဟဲဆူဘၣ်, လဲၤဒ်ဒီးလဲၤလီၤ, အဝဲလွဲတလွဲ, လွဲလွဲ, လွဲဘူးထီၣ်, ဘူးထီၣ်ဘူးထီၣ်နၤနီၤ ဘၣ်ဆၣ်သနာ်က့လဲၤဒ်တတုၤတဝါဒံးဘၣ်နၤနီၤ, ဘၣ်ဆၣ်သနာ်က့မုၢ်ဒီး လီၤဘၣ်န့ၣ်အီၤ လၢယၤန့ၣ်ဖးထီလံနၤနီၤ, ကဲမိၤဆိဖါလါသၣ်တၢ်တဲအီၤခွါ တမံၤတမံၤဝဲဒီး ပၣ်တံၣ်, ပဆဲးလဲၤကဒီးဆူညါတသ့လၢၤဘၣ် ပလံၤဒီးပလီၤဘဲလီၤဘဲဒီး ယဒွဲပဖီအီၣ်တ့ၤအီၣ်တၢ်တၢ်, တဘျီန့ၣ် အဝဲသ့ၣ်သ့ၣ်ဖီအီၣ်တ့ၤအီၣ်တၢ်ဂ့ၤအီၣ်တၢ်အီၣ်တၢ်တၢ်တိၢ်ဖဲဝဲဒၣ်လံၣ်လူၢ်ဘီအတိၢ်န့ၣ်နီၤ, ဒီး တၢ်ကးသ့ၣ်တဖၣ်န့ၣ်နီၤ တဘျီဒ်န့ၣ် ဖဲအဝဲသ့ၣ်သ့ၣ်ဖီအီၣ်တ့ၤအီၣ်တၢ်ခါန့ၣ် မိၤဆိဖါလါသၣ်န့ၣ် ဟးဆါကွၢ်တၢ်ဃဲ ဃဲဃဲဝဲနီၤ, ဘၣ်မနုၤတၢ်တနၤညါ ပမ့ၢ်မံဖဲဒံးဘၣ်ဒီး မ့ၢ်ပမံတၢ်ပူၤဖျဲးကအိၣ်ယါနီၤ ဘၣ်မနုၤ ပှၢ်သ့ၣ်တဖၣ်ခဲန့ၣ် ပှၢ်ဒိၣ်ပှၢ်ထီလဲၤလဲၤလီၤနၤနီၤ အဃိန့ၣ် ဟးနၤအီၣ်ကြီတဘူၣ်ဘၣ်နီၤ, ဟးလူၤဆါကွၢ် ဟးလူၤဆါကွၢ်ပှၤ ထံၣ်ဝဲဒၣ်လၢဘီသိၣ်တဒုအခီလီၢ်နီၤ ဟၢနၤနီၤ, ဝ့ၢ်ဘီသိၣ်တဒုအခီလီၢ် နဲသးဝး သးပှၢ်စုညါသးဖးလဲၢ်တဘ့ၣ်တပြ့ဝဲနၤနီၤ ကွၢ်လီၤဝဲဃဲဃဲ ဘီသိၣ်တဒုဝဲ မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤပၠးလဲၣ်နၤ ဆိကမိၣ်ဝဲ ဘၣ်မနုၤအတၢ် ခီၣ်မ့ၢ်လီၢ်န့ၣ် တၢ်အိၣ်ယဲၢ်ဘိနၤနီၤ, လိၣ်ဝဲတဘိန့ၣ် တၢ်ဖျါဖုလီၤ ခီၣ်မ့ၢ်လီၢ်န့ၣ်အိၣ်ယဲၢ်ဘိနၤ ပှၤ ဘျီပ့ၢ်ဘၣ် ဘျီဟဲက့ၤလံနၤ, ဟဲက့ၤလီၤဒီး အဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤယလီၤလၢဝဲသ့ၣ်သၢဂၤန့ၣ်နီၤ, ဖီအီၣ်တ့ၤအီၣ်တၢ်ဝံၤလီၤ အီၣ်မ့ၤအီထံနီၤ ကဲတဝဲဖါတံၢ်, တမံၤတမံၤဝဲဒီး တၢ်တဟါညါအံၤဒီး ပမံလၢကီၢ်လီၤဒ့တသ့ဘၣ် တၢ်တဲအီၤ ပကဘၣ်မံလၢသ့ၣ်ခံလီၤ ဒီးဘၣ်လီၤဖိဒိၣ်တဝဲ, အဃိန့ၣ်နီၤ တမံၤတမံၤသးကစ့ပၠးနသုခါခါအံၤလီၤနီၤ, အဃိတုၤလၢမုၢ်မ့ၢ်ဟါမ့ၢ်တုၤန့ၣ် သးတအဲၣ်ဒိးတဲပၠးနသုဘၣ်. ဘၣ်မနုၤဃိလဲၣ် နဟးလၢသုပမ့ၢ်ဟးလၢပှၢ်ပူၤန့ၣ် ယဝဲသူၣ်က့သးပှၢ်တဲဝဲဒၣ်ဧါ, နမ့ၢ်ဟးလၢပှၢ်ပူၤတဘျီလီၤလၢ်န့ၣ် သုတဘၣ်လိၣ်ယၢၤထီၣ်ဘီၣ်သီၣ်မံၤဘၣ်. နသုမ့ၢ်အိၣ်လၢတၢ်ခံးကျါသ့ၣ်မတၤန့ၣ် သုတဘၣ်လိၣ်ယၢၤထီၣ်တဲပြဲၢ်တၢ်ဝံတၢ်နါအမံၤဘၣ်နီၤ. အဃိန့ၣ် ပှၤသးပှၢ်တဲဝဲယဲန့ၣ်အိၣ်. အဃိန့ၣ် ဝဲဒၣ်မိၤဆိဖးလၢသးတၢ်တဲအီၤလၢ အဃိန့ၣ် သးတအဲၣ်ဒိးတဲပၠးသုလၢမုၢ်နၤတၢ်ခံး ယၢၤထီၣ်ကြီတၢ်မံၤတၢ်သၣ်ဘၣ်တဲဝဲဒၣ်. အဃိန့ၣ် တၢ်လၢတၢ်ဝံတၢ်နါန့ၣ် နမ့ၢ်ယၢၤဘၣ်မံၤန့ၣ် တနီၤနီၤန့ၣ် အဝဲသုနသ့ၣ်ညါဝဲဒၣ်ဧါ. ကဲတၢ်တဟါညါအံၤန့ၣ်နီၤ, သုမ့ၢ်ထံၣ်တၢ်လီၤတိၢ်လီၤဆီမ့ၢ်ဂ့ၤ, သုမ့ၢ်နၢ်ဟူတၢ်လီၤတိၢ်လီၤဆီမ့ၢ်ဂ့ၤ, တၢ်လီၤပျံၤလီၤဖုးမ့ၢ်ဂ့ၤ, တမံၤဂ့ၤတမံၤဂ့ၤန့ၣ်နီၤ, သုတဘၣ်လိၣ်သံကွၢ်တၢ်အါအါတဂ့ၤနီၤ, သီၣ်သဲတဂ့ၤတၢ်တဲအီၤ, သုကဘၣ်ကနၣ်သးကလုၢ်နီၤ. တၢ်မနုၤသုပၠးသးခံဒီး သးကဘၣ်ကွၢ်ထွဲန့ၢ်သုန့ၣ် သုကဘၣ်ကနၣ်သးကလုၢ်လီၤ. အဃိန့ၣ် တၢ်တနၤညါအံၤန့ၣ်နီၤ, သုမ့ၢ်ထံၣ်ပှၤကညီတဂၤလၢ်လၢ်သ့ၣ်မ့ၢ်ဂ့ၤနီၤ, သုမ့ၢ်ထံၣ်သုမိၢ်သုပၢ်သ့ၣ်မ့ၢ်ဂ့ၤ, သုပုၢ်သုဝဲၢ်သ့ၣ်မ့ၢ်ဂ့ၤ, ပှၤကညီလၢသုသ့ၣ်ညါသ့ၣ်ခိးသ့ၣ်မ့ၢ်ဂ့ၤန့ၣ်နီၤ, အဃိန့ၣ်ဒီး ပှၤမ့ၢ်မၢသုစံၣ်လီၤလၢကီၢ်လီၤဒ်န့ၣ် သုတဘၣ်လိၣ်စံၣ်လီၤဘၣ်နီၤ. တဘျီန့ၣ် မိၤဆိဖးလၢသးတဲပၠးအီၤယၤယၤယၤလီၤဒီး တဘျီဒီး မ့မ့ၢ်လၢအဝဲဒၣ်ခွါဖိဝဲဒၣ်တဖံၣ်ချံဒီးကၠီၤတကိၣ်ယီၤန့ၣ် တၢ်အုၣ်လီၤဝဲန့ၣ်နီၤ, သူၣ်ဒုသးဒုယဲၢ်လၢကျဲလၢကျါဘၣ်ဒီး တတိၢ်ဝဲဒၣ်ဒံးဘၣ်နီၤ. အဃိန့ၣ် ပှၤခံဂၤန့ၣ်ဒီးအကျိဝၣ်တအိၣ်ဘၣ်နီၤ, အိၣ်ဒၣ်ဃဲၤတဂၤတဘ့ၣ်လီၤ. ကဲ, ဒ်ပလဲၤကျီန့ၢ်သ့ၣ် လဲၤကျီန့ၢ်ဝၣ်တၢ်တဲအီၤ တၢ်ဆၢကတီၢ်တအိၣ်လၢၤဘၣ်, ယမုၢ်ကဟါဒီးန့ၢ်ပှၤဒီး ပှၤမ့ၢ်န့ၣ် အဝဲသ့ၣ်လွဲၢ်န့ၣ် လဲၤကျီသ့ၣ်လဲၤကျီဝၣ် သ့ၣ်ဂံၢ်ဝၣ်ဂံၢ်ဝဲလီၤ ဟဲက့ၤထီၣ်တဲဝဲလၢသ့ၣ်က့ၤ တဲဝဲဒၣ်န့ၣ် သ့ၣ်ဖးဒိၣ်တခိၣ်န့ၣ် တဲဝဲဖးထီညါနီၤ, တတဲဝဲဖုၣ်ဖုၣ်ဘၣ်, တဲဖုၣ်ဖုၣ်က့ၤ ဘီသိၣ်မ့ၢ်ညိထီၣ်ကတုၤဘၣ်ဖိနီၤ. ပှၤ တဘျီနၤတ့ယၤတ့ နၤတ့ယၤတ့လီၤဒီးပှၤ တဲဝံၤမးယဲလီၤနၤနီၤ. တဲဝံၤဘျီဒီး ပှၤတဘျီန့ၣ်မုၢ်ဘူးတခါလီၤလံနီၤ. တဘျီန့ၣ် အဝဲသ့ၣ်သ့ၣ်စၢန့ၣ် ထီၣ်ဝဲလၢသ့ၣ်ခံန့ၣ်နီၤ. မ့ၢ်ဘၣ်ဃးလၢမိၤဆိဖးလၢသးဒီး တချုးထီၣ်သ့ၣ်ခံဘၣ်ဒီး ထီဘိန့ၣ် ကဝီၤလီၤဆံထီဘိလီၤနီၤ. ကဝီၤလီၤဝဲ ရိးဝဲတၢ်အူတၢ်ပီဃဲ ဃဲဃဲ မၤဝဲရိးတၢ်အူတၢ်ပီ ကဝီၤဆံဝံၤတဘျီဒီး ပှၤ တဘျီဝဲလဲၤထီၣ်ဝဲလၢသ့ၣ်ခံန့ၣ်နီၤ. လဲၤထီၣ်တုၤဝဲသ့ၣ်ခံလီၤဒီး တဲသကိးဒီး ယၤဟီ ယၤမုၢ်လီၤနုာ်လၢကစၢၢ်ချၢလံနီၤ. ဒီးတၢ်ဖိတၢ်လံၤထိၣ်ဖိလံၣ်ဖိသ့ၣ်မတၤဒီး ယူၤဝ့ၤဝီၤက့ၤဝဲလၢအကသွံသ့ၣ်မတၤနီၤ. ဒီးကကိးဒီးဒ်အဖိသ့ၣ်န့ၣ် သၣ်ညါ ကၠွ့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 ကလၢ်နၤနီၤ. တဘျီမိၤဆိဖးလၢသးန့ၣ် တဲကဒီးဝဲလံနီၤ ကဲဖါတံၢ် ခွါဖိ တမံၤမံၤဒီး သးကဟ့ၣ်ပလီၢ်နသုကဒီးတဘျီဒီးနီၤ. အဃိန့ၣ် ဘၣ်မနုၤ တချုးလၢအဝဲသ့ၣ်သ့ၣ်ဟဲထီၣ်ဝဲန့ၣ် ဟဲထီၣ်ကၠီၤလီၤဝဲဒၣ် ဝၣ်ကလုၢ်ပီၤရၤတပီၤဒံးဧါ. အဃိန့ၣ် သုတချုးသုဟဲထီၣ်ဝဲန့ၣ် နသုဟဲကၠီၤလီၤဝၣ်ကလုၢ်ပီၤရၤတကပီၤ ကွၢ်ဒဲးလီၤမ့ၢ်ဒၣ်တဲအီၤ ကွၢ်ဒဲးလီၤတဝဲ ကဲ သုမ့ၢ်ဘၣ်သးထီၣ်တၢ်အလီၢ်န့ၣ် အဖှံသ့ၣ်ဂ့ၤ အဃၢမ့ၢ်ဂ့ၤနီၤ သုတဘၣ်လိၣ်တဲပိၢ်တဲအါတၢ်တဂ့ၤနီၤ. သုမ့ၢ်ဘၣ်သးပျၢ်လီၤဒီးပျၢ်လီၤဖဲဝၣ်ပီၤပူၤန့ၣ် တဲဝဲဒၣ် အမ့ၢ်အရ့ဒိၣ်ကတၢၢ် အရ့ဒိၣ်ကတၢၢ်န့ၣ် တဲဝဲဒၣ် ပတုၤလၢမုၢ်မ့ၢ်ဟါမ့ၢ်တုၤန့ၣ်နီၤ သုတဘၣ်လိၣ်စံၣ်လီၤလၢကီၢ်လၤဒ့နီတဂၤတဂ့ၤ အရ့ဒိၣ်ထဲလဲၣ်ထဲလဲၣ်န့ၣ် သုတဘၣ်လိၣ်စံၣ်လီၤတဂ့ၤ တၢ်တဲအီၤ. တဘျီန့ၣ် အဝဲသ့ၣ်အိၣ် ကၠိဖိဒီးမုၢ်ဟါတုၤမးယလီၤနီၤ. မုၢ်ဟါတုၤလီၤဒီး ပှၤတၢ်ဖိလံၤဖိဃၣ်ကိးလီၤလံနီၤ. တဘျီန့ၣ် အဝဲသ့ၣ်လွံၢ်န့ၣ် အိၣ်မံတန့ၢ်ဘၣ်နီၤနီၤ. အိၣ်ခိး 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 မ့မ့ၢ်လၢဝဲ အဝဲသ့ၣ်အီၤဒီး ပှၤတီၢ်လီၤဒီးမံယဲလီၤနီၤ. ဖါတံၢ်ဖါကၠီဘံၣ်ဒီး ခွါဖိခံဂၤန့ၣ်နီၤ မံယဲလီၤ. မ့ၢ်မိၤဆိဖးလၢ်သးဒီးမံတန့ၢ်ဘၣ်နီၤ. အဝဲခိး ခိး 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 နၣ်ရံၣ် နၣ်ရံၣ် 10, 11 နၣ်ရံၣ်လီၤနီၤ. ပှၤ သတူၢ်ကလာ်န့ၣ်နီၤ. ဆၣ်ဖိကီၢ်ဖိဒီးတၢ်ဖိလံၤဖိဃၣ်ကိးသ့ၣ်တဖၣ်န့ၣ် အဝဲဘှ့ၣ်မးဘှ့ၣ်ပြးကျါနီၤနီၤ. တၢ်လီၤတိၢ်လီၤဆီတၢ်လဲၣ်နၤနီၤ. တၢ်ဖိတၢ်လံၤအိၣ်အိၣ်ကိး ဒီးတၢ်ဖိတၢ်လံၤဒီးကိးကိးကိးအိၣ်လီၤပ့ၤမၤဆူယဲၢ်န့ၣ်ဒီး ပှၤလိၤညါနီၤ. မိၤဆိဖးလၢ်သးန့ၣ် တ့လီၤကဒီးကျိချံနီၤ. တ့လီၤကျိချံကဒီးလၢတၢ်အူတၢ်ပီကျိချံလီၤနီၤ. တၢ်အူတၢ်ပီလၢဘျါအ့ၣ်ကျိချံနီၤ. တၢ်အူတၢ်ပီသ့ၣ်တဖၣ်နီၤ တ့လီၤဝဲဃဲနီၤ အိၣ်ခိးဝဲဃဲ ဃဲဃဲဃဲနၤနီၤ. တကၠိဖိန့ၣ် တၢ်ဟဲစံၣ်သီၣ်လၢယုာ်နီၤ ဆွါ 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 ဆွါနီၤ. သ့ၣ်လၢကျါသီညါဃီဃာ်ဃီဃာ်နီၤ. ပှၤတဘျီန့ၣ် အဝဲသ့ၣ်သ့ၣ်စၢန့ၣ် ဝဲဒ်နၢ်ဒ့ညါလၢကျိလၢကျါနီၤ ဝဲဂဲၤထၢၣ်နီၤ. ကွၢ်ကၠိဝဲထံၣ်လၢယုာ်ပှၤဟဲတဂၤန့ၣ် ဝ့ၢ် မုၢ်တဂၤလီၤဖိဒိၣ်တဝဲ အလၤတၢ်တဲအီၤဖါတံၢ်တမံၤမံၤသးတဲန့ၣ်သုန့ၣ် ဘၣ်လိၣ်သံကွၢ်သံဒိးထီၣ်တဂ့ၤတၢ်တဲအီၤ. ဝဲသ့ၣ်အိၣ်ဃဲ ကွၢ်ပှၤဟဲစံၣ်တၢ်န့ၣ် ဘူးဒီးဘူးဒီးစံၣ်လၢယုာ်န့ၣ် တၢ်ဟဲကၠီၤလီၤစိခံတခံနၤ တၢ်ပၢ်ညါကပီၤ ကပီၤကပီၤနီၤနီၤ. ပှၤ တဘျီ အတၢ်ဟဲဘူးထီၣ်ဘူးထီၣ်ဘူးထီၣ်န့ၣ် ပှၤ ဖိဒိၣ်ခွါခံဂၤန့ၣ် ထံၣ်ဝဲဒၣ်သ့ၣ်ညါဝဲလံနီၤ. ဟ့ၣ်တဝဲခွါ ပှၤဟဲစံၣ်တဂၤဘၣ်ဖါတံၢ်သးသ့ၣ်ညါမၢတဝဲဒၣ်. လၢညါန့ၣ် အတၢ်ဟဲတၢ်လီၤမၢ်တဂၤန့ၣ် တၢ်တဂၤအံၤလီၤဘၣ်ဒီး က့ၤလၢတဝီပူၤမ့ၢ် က့ၤဃုဝဲညါတဘၣ်ဘၣ်ဟါ. အလၢတၢ်တဲအီၤခွါ သးတဲသုသုတကနၣ်သးလဲၣ်တဝဲဒၣ်. သုအပၠးသးခံန့ၣ် သးကဘၣ်သုဘၣ်ကနၣ်သးကလုၢ်တၢ်တဲအီၤ. ဘၣ်မနုၤလၢခံသီပှၢ်သီကျါယဲန့ၣ် ပဘၣ်ကနၣ်သးကလုၢ်နီၤ. အဝဲသ့ၣ်န့ၣ် အိၣ်ဒီးဃဲနီၤ တပတဲပှဲၤတဲအါယံၤဘၣ်. ပှၤတဂၤန့ၣ် ဟဲစံၣ်ဘူးဒီးဘူးဒီးဘူးဒီး ဟဲစံၣ်တုၤဝဲသ့ၣ်ခီၣ်ထံးလီၤ ကွၢ်လီၤဘီဃီသ့ၣ်ခံန့ၣ်နီၤ. ဝ့ၢ် လီၤကမၢကမၣ်ယနၤဂ့ၤ ပှၤဂ့ၤဒ်နဟးလၢမုၢ်နၤတၢ်ကဲ ပှၤမ့မ့ၢ်ပှၤကညီဘၣ်ဖုးနီၢ်ကီၢ်မးနီၤ ပှၤအိၣ်သ့ၣ်ခံကသ့ၣ်ညါဝဲလဲၣ်နၤနီၤ. အတၢ်ဟဲတုၤဝဲသ့ၣ်ခီၣ်ထံးဝဲကိးဒီး ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟဲက့ၤလီၤသ့ၣ်ခီၣ်ထံးထံး တဲဝဲဒၣ်ဖိဒိၣ်. ပှၤနၤအံၤဒီးက့ၤလၢတဝီပူၤဒီးတဲဝဲဒၣ် လၢဟးကမၣ်ကျဲလၢပှၢ်ပူၤ က့ၤတုၤလၢတဝီပူၤဒီး တထံၣ်ပှၤကူပှၤကညီနီတဂၤဒီး နသုလဲၤသုက့ၤညါကိးဖဲလဲၣ်တဲဝဲဒၣ်. ဒီးဟဲက့ၤလၢတၢ်ဖီလာ်ထံၣ်သုတဲဝဲ. ဝ့ၢ် ဖိဒိၣ်ခံဂၤန့ၣ် ကွၢ်လီၤဒီး ဖါတံၢ်အပှၤကညီလီၤဟဲ ပှၤဝံပှၤနါမ့ၢ်ဝဲ ဒီးတၢ်ခွါ တဲဝဲဒၣ် မိၤဆိဖးလၢ်သး တဲခွါသးကလဲၤစံၣ်လီၤတဲသကိးလီၤကဲဝဲ. မိၤဆိဖးလၢ်သးဖ့ၣ်ထုးလိၣ်လဲၤဝဲ သးတဲနသုန့ၣ် မိၤဆိဖးလၢ်သးဂ့ၤဂုၤအဃိန့ၣ်နီၤ. ပှၤမၤတဘၣ်နၤ, တဘျီဝဲအိၣ်ဒီးသ့ၣ်ခံန့ၣ်, ဖဲလဲၣ်ဝဲ, နသုတၢ်ဖီခိၣ်တဆၢန့ၣ်ဒီး သုတတဲလီၤတၢ်နီတဂၤလဲၣ် တဲဝဲဒၣ်, ဒီးတမံၤမံၤဟဲက့ၤလီၤတဲသကိးတၢ်ဖးလၢ်သု တဲဝဲဒၣ်, အိၣ်တၢ်ဖးလၢ်ယံာ်ပပျံၤယဲ တဲဝဲဒၣ်. ပှၤဝဲတဲဝဲတဂၤနီၤ တဲတၢ်ပဒိပဒ့ၣ်တဂၤန့ၣ် တဲတဂၤပဒိပဒ့ၣ်တဂၤနီၤ, တဘျီမိၤဆိဖးလၢ်သၣ်ဒီး ကနၣ်ကနၣ်တကဲးဒီး မိၤဆိဖးလၢ်သၣ်တၢ်တဲန့ၣ် ဖဲလဲၣ်ဖါတံၢ် ဒီးဟဲထီၣ်လံသု တဲဝဲဒၣ်, လဲၤထီၣ်သ့ဘၣ် တဲဝဲဒၣ်, ဟဲက့ၤလီၤတခါထံးအီၤ တဲဝဲဒၣ်, ပတဲသကိးတၢ်. မိၤဆိဖးလၢ်သၣ်န့ၣ် ဒ်ကွၢ်ဒီး ပှၤလီၤတိၢ်လီၤဆီယဲနၤနီၤ, ဘၣ်ဆၣ်သးန့ၣ် အဲၣ်ဒိးသ့ၣ်ညါလၢအမျးကယၤပှဲၤပှဲၤဒီး မိၤဆိဖးလၢ်သၣ်န့ၣ် အဲၣ်ဒိးစးကွၢ်အခိၣ်နူာ်နီၤ, ကဲဖါတံၢ်, ဒီးနမ့ၢ်အဲၣ်ဒိးမၢသးစံၣ်လီၤသ့ၣ်ခီၣ်ထံးန့ၣ်ဒီး မၤပ့ၤဆိနသု, မၤပ့ၤဆိနစိခံတခံန့ၣ်ဒ်, ပှၤနၤ, ပှၤတဂၤန့ၣ်ဒီး မၤပ့ၤဘူၣ်အဖိဒိၣ် မၤပ့ၤဘူၣ် မၤပ့ၤဝဲလၢတၢ်အိၣ်တၢ်ခံးကျါ တၢ်ပျံၤတၢ်ယဲဒီး, သးမ့ၢ်တဲနၤမၤပ့ၤန့ၣ်မၤပ့ၤ နမ့ၢ်မၤပ့ၤန့ၣ်သးစံၣ်လီၤလီၤ တဲဝဲ. ပှၤတၢ်ဒုးန့ၣ် အဂုာ်ကျဲးစၢးမၤလီၤပ့ၤ မ့ၣ်အူသ့ၣ်မၤလီၤပ့ၤတန့ၢ်ဘၣ်နီၤ, မိၤဆိဖးလၢ်သၣ်ကွၢ်လီၤတိၢ်လီၤဆီလံနီၤ, ဘၣ်ဆၣ်တၢ်ဒီးဖါတံၢ်တမံၤမ့ၢ်ဒီး နသုမ့ၢ်အဲၣ်ဒိးမၢ နမ့ၢ်အဲၣ်ဒိးမၢပစံၣ်လီၤဒ်န့ၣ် တဲဝဲဒၣ်, နဟဲဖီၣ်ယသ့ၣ်တခိၣ်အံၤကပၤဒ် တဲဝဲဒၣ်, ဘၣ်ယၤ ယဘျးယထၢၣ်ဝဲန့ၣ် သးပ့ၤနီၣ်နဟံးန့ၢ်ထၢၣ်ယဲ တဲဝဲဒၣ်. အနီၢ်ကီၢ်န့ၣ် မိၤဆိဖးလၢ်သၣ်န့ၣ် တဘျးလီၤထၢၣ်ဘၣ်နီၤ, အဲၣ်ဒိးသ့ၣ်ညါလီၤတံၢ်ဝဲနီၤ. တဘျီတၢ်တဒုန့ၣ် ဟဲဘူးဒီးဘူးဒီး တၢ်ဘၣ်မနုၤဃိလဲၣ် မိၤဆိအဲၣ်ဒိးသ့ၣ်ညါဝဲဒၣ်လၢ အကဝီၤလီၤဆံတကဝီၤန့ၣ်, မ့မ့ၢ်ဒီးတၢ်ဝံတၢ်နါဟဲတဘူၣ်ဘၣ်နီၤ, ဘၣ်မနုၤတချုးလၢတုၤသ့ၣ်ဘၣ်မး ဘၣ်ဟဲခီဂာ်ဝဲဆံကွီၤတကွီၤန့ၣ်ဝံၤမးနီၤ. တဘျီန့ၣ်ပှၤတဂၤန့ၣ်ဟဲန့ၣ် ဟဲကယီၢ်လၢဆံကွီၤဝံၤယတဘူၣ်ဒီး ဝဲကိၢ်သးတၢ် ဖိဒိၣ်ဧၢ တဲဝဲဒၣ်, လဲၤတသ့ တဲဝဲဒၣ်, နမ့ၢ်ဟဲက့ၤစံၣ်တသ့ၣ်ခီၣ်ထံး တဲဝဲဒၣ်. ပှၤပဒိးပဒ့ၣ်ဖဲတၢ်ဖးလၢ်န့ၣ်နီၤ, တဘျီမိၤဆိဖးလၢ်သၣ်ဒီး စုတကၢၢ်အံၤဝဲဒီး ထုးလီၤဝဲကျိန့ၣ် ပညိၣ်လီၤဝဲလိၤလိၤဖးတၢ်မ့ၢ်ပၢ်ခိၣ်န့ၣ် ဘၣ်ထံန့ၣ် ဝ့ၢ်သီလီၤလၢဘီသိကလုၢ်န့ၣ်နီၤ, ကိးပသူဝဲဖဲန့ၣ်နီၤ, ကိးပသူန့ၣ်သီလီၤကလၢဖဲတၢ်ခီၣ်ထံးန့ၣ် ဝါဂဲၤပျုၢ်ဂဲၤစးဖဲန့ၣ်နီၤ, ဟလူၤအ့ၣ်တမှံၤန့ၣ် တဖျၢၣ်ဖိန့ၣ် ဆိတဲသံဝဲဒၣ်နီၤ, ဝ့ၢ် တဘျီဒုးမ့မ့ၢ်မိၤဆိဖးလၢ်သၣ် မ့ၢ်လဲၣ် မ့မ့ၢ်လၢဝဲဒၣ် တဖျၢၣ်ချံဒီးကၠီတကိးဒီး ဖါတံၢ်ဖါကၠီဘံၣ်နီၤ, အဝဲသ့ၣ်သ့ၣ်စၢၤန့ၣ် ကွၢ်လီၤတၢ်ဒ်န့ၣ်နီၤ, ကိးပူအီၣ်မဲာ်ချံကျိမးန့ၣ်, ဒီးဝဲဒၣ်ကတဲအီၤခွါဖိ ဒီးတၢ်တဒုဒီးတမ့ၢ်ပှၤကညီဘၣ်တဲဝဲဒၣ်, ဒီးသးတဲနသုလံတဲဝဲဒၣ်, ပှၤဝဲတမ့ၢ်ပှၤကညီဘၣ်, အဃိန့ၣ် သုတဘၣ်ကနၣ်သးကလုၢ်သုဟးလၢပှၢ်ပူၤန့ၣ် တၢ်တဲအီၤ, သုမ့ၢ်မၤယဲၢ်ပပီအံၤဒီး သုမ့ၢ်သံဒီးသးဟံးမူဒါတသ့ဘၣ် တၢ်တဲအီၤ, ပှၤလီၤကမၢကမၣ်ယဲနီၤ, ဒီးနလဲၤသ့ၣ်ညါယဲလဲၣ်တဲဝဲ တၢ်တဂၤတမ့ၢ်ပှၤကညီဘၣ်, အလၤနီၤ သ့ၣ်ညါဝဲတဲဝဲဒၣ်, ဘၣ်မနုၤပှၤမုၢ်သီထီပူၤဒီး ပှၤကူပှၤကညီဒီးတဟးကကြီဘၣ်တဲဝဲဒၣ်, အဂၤတမံၤန့ၣ်နီၤ သုမ့ၢ်အဲၣ်ဒိးသ့ၣ်ညါလၢတဲဝဲဒၣ် ပှၤဖးလၢ်န့ၣ်နီၤ ဘီသိၣ်ဝံနါမ့ၢ်တမ့ၢ်ဧါ, ပှၤကညီမ့ၢ်တမ့ၢ်ဧါန့ၣ်နီၤ, အဃိန့ၣ် ပှၤကညီတဂၤလၢ်လၢ်သ့ၣ်မ့ၢ်ဟဲန့ၣ် အသုသ့ၣ်မ့ၢ်ဟဲကၠီၤလၢ တၢ်တမံၤတမံၤဂ့ၤနီၤ, တနီၤနီၤကဟဲကၠီၤလၢအိၣ်ဆီကြီတဲဝဲဒၣ်, တနီၤနီၤကဟဲကၠီၤလၢစိခံ, တနီၤနီၤကဟဲကၠီၤလၢကဒၢမုၢ်ဂီၤနီၤ, တနီၤနီၤကဟဲကၠီၤဝဲဒၣ်အိၣ်, အဃိန့ၣ်နီၤ သုမ့ၢ်ဘၣ်သးခးန့ၣ် ခးတၢ်လၢအဟဲကၠီၤဝဲဒၣ်စုလိၤသ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ် မ့မ့ၢ်ဒ်သိးလၢမ့မ့ၢ်ဒၣ်တၢ်ဝံတၢ်နါန့ၣ် အဟဲကၠီၤတၢ်သ့ၣ်တဖၣ်န့ၣ် ဘၣ်မ့ၢ်ဒၣ်အသးခိၣ်မံလီၤ, ကဘၣ်ကၠီၤဝဲဒၣ်လၢအလိၤလီၤနီၤ, အဃိန့ၣ်မ့ၢ်ခးန့ၣ် မ့မ့ၢ်ဒၣ်တၢ်ဝံတၢ်နါအဝဲသံလီၤ, မ့တမ့ၢ်လၢပှၤကညီဘၣ်ဒီး နမ့ၢ်ခးလၢတၢ်ဖိတၢ်လံၤ နခးလၢအိၣ်ဆီကြီ နခးလၢမ့ၣ်အူ နခးလၢကဒၢမုၢ် ဒီး မ့တမ့ၢ် မ့မ့ၢ်ဘၣ်ဖုးပှၤကညီဒ်န့ၣ် တၢ်အသံတသ့နီၤ, အဃိန့ၣ် တၢ်ပလီၢ်တမံၤဒီးယလီၤ တၢ်တဲအီၤ, ပှၤစံးပၠးဝဲယၢ်ဟီယၢ်လီၤ, အတၢ်ကျဲၤကျဲၤအခိၣ်ကျဲၤကျဲၤအၢဒီးနီၤ, ကဲ တမံၤတမံၤဒီးအဝဲသ့ၣ်သ့ၣ်န့ၣ်နီၤ မိၤဆိဖးလၢ်သၣ်တဲကဲ မံက့ၤမံက့ၤမံက့ၤ တၢ်တဲ တၢ်လီၤတိၢ်လီၤဆီတအိၣ်လၢၤဘၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်လီၤကဒီးဒီးမံဝဲန့ၣ်နီၤ, မိၤဆိဖးလၢ်သၣ်န့ၣ် ခိးကျဲခိးကျဲ ကၠိဖိဘၣ်သးမံဒီး တန့ၢ်ထီၣ်ဝဲသ့ၣ်ဖးဒိၣ်တထူၣ်န့ၣ်လီၤဒီး ဘံၣ်လီၤမဲာ်ဒီးမံကမၣ်ဘၣ်သးယ့လီၤနီၤ, မံမံမံပၢၢ်တုၤလၢမုၢ်ဝါထီၣ်လီၤဆီမံအိၣ်အိၣ်လီၤဘျီဒီး ပှၤထီၣ်ဖိလံၤဖိဒီး ကမဲာ်ဆံၣ်ဆိမုၢ်မးနီၤနီၤ, ကဲ ပစံၣ်လီၤခီဒီး ပဖီအီၣ်တ့ၤအီၣ်ကဒီးတၢ်ဒီး တဘျီန့ၣ် အဝဲသ့ၣ်သ့ၣ်န့ၣ် စံၣ်လီၤဒီးသ့ၣ်ခီၣ်ထံးနီၤ, စံၣ်လီၤသ့ၣ်ခီၣ်ထံးပှၤနီၤ ကွၢ်ဘီသိၣ်တဒုတပြံၤနီၤ ကံၣ်ဃ့ပြးနီၤနီၤ မဲာ်သၣ်ချံအိၣ်မး ဘှဲၣ်ကတဲာ်နီၤ ပျံၤလံလီၤဖဲန့ၣ်နီၤ, တၢ်တဲအီၤခွါဖဲလဲၣ်, တမံၤနွဲၣ်သုအဲၣ်ဒိးလီၤကီဘီသိၣ်ဘ့ၣ် ဘီသိၣ်မဲာ် ဘီသိၣ်ခီၣ်မဲာ်ခါဆူၣ်တဂၤယၤ, လီၤကီဘၣ်တဲဝဲဒၣ်, လၢခံမးခါခါဒီး ပတၢ်လိၣ်တၢ်လဲၤအိၣ်ဒံးဒီးတဲဝဲဒၣ် လၢခံမးသ့ တၢ်တဲ, ဘီသိၣ်ဒုန့ၣ် ပှၤပာ်အီၤယံၤန့ၣ် တမၤဃုာ်တၢ်နီၤ ပှၤဝးဘၢလီၤသ့ၣ်လၢဖဲန့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် ပှၤဖီအီၣ်တ့ၤအီၣ်တၢ်အီၣ်မ့ၤအီထံဝံၤတဘျီဒီး ပှၤအိၣ်ဘှံးအိၣ်သါကဲနီၤ မိၤဆိဖးလၢ်သၣ်တၢ်, တမံၤနွဲၣ်ဒီး ပကဘၣ်ဖျိးဒီးဆူညါလီၤ တၢ်တဲ, ပှၤဘျီန့ၣ် အဝဲသ့ၣ်ယူၤအီၣ်ကဒီးထၢၣ်ဖိမၤဖိတၢ်ဖိတၢ်လံၤကျိချံပှၤသၣ်ဝံၤလီၤဒီး အဝဲသ့ၣ်ဆဲးလဲၤကဒီးဆူညါကဒီးနီၤနီၤ, အဝဲသ့ၣ်ထိးထီၣ်အခိၣ်လၢပှၢ်ဒူပှၢ်ဃိးဖဲ ပှၢ်အီၣ်ပှၤကညီဖဲ ပှၢ်လဲၤပှၤလီၤမၢ်ပှၢ်တဘ့ၣ်န့ၣ်နီၤနီၤ, ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိဖးလၢ်သၣ် မိၤဆိဖးလၢ်သၣ်နီၤနီၤ, အဃိန့ၣ်ဒီး တၢ်လုၢ်ကူးတကူးဒီး ပကမၤပတုာ်ဖဲတစဲးဖိတၢ်နီၤနီၤ, မ့ၢ်ဖုၣ်အထီတထီဧါ တၢ်အိၣ်ပာ်လၢကူက့န့ၣ်ဒီး ပကပာ်လီၤန့ၢ်သုက့န့ၣ်လီၤ. တနီၤနီၤဒီး အဲၣ်ဒိးမၢယပာ်လီၤန့ၢ်သုလၢအကစၢ်တၢ်ဂီၤက့, ဘၣ်ဆၣ်သနာ်က့န့ၣ် သုမ့ၢ်အဲၣ်ဒိးမၢလၢယပာ်လီၤန့ၢ်သုလၢပၣ်ဃုာ်ဒီးသုကစၢ်ဂီၤန့ၣ် သုကဘၣ်ဟ့ၣ်ယၤသု Facebook မံၤဖဲဝဲဒၣ် comment အဖီလာ်န့ၣ်, အဃိန့ၣ်ဒီး ယကလဲၤဆဲးကွၢ်သု Facebook န့ၣ် မ့ၢ်တၢ်တဖျၢၣ်န့ၣ် မ့မ့ၢ်သုဂီၤဒီး ယကကွၢ်လၢအဝဲအဂ့ၤတဘ့ၣ်, ကကွၢ်လၢအဝဲမဲာ်သၣ်ဖျါရှဲတဘ့ၣ်မး, တဘျီတခီၣ်နမ့ၢ်ဖျီၣ်ဒီးခိၣ်ဖျီၣ် မ့ၢ်ခိၣ်သၣ်ဃံဆူၣ်မ့ၢ်လီၤဘၢမဲာ်သၣ်လီၤဒီး နမၤတန့ၢ်ယဘၣ်, ဘၣ်မၤသးမဲာ်သၣ်လၢဖျီဖျီရှဲရှဲတဘ့ၣ်. အဃိန့ၣ်ဒီး တၢ်ဆၢကတီၢ်ဒီး တၢ်တဟါညါဒ်လၢာ်လံ တဲ ကျၢၤသုဘၣ်ဃးလၢပှၤကနၣ်တၢ်ဖိသ့ၣ်တဖၣ်န့ၣ်တၢ်လီၤ. အဃိဒီးစံးဘျုးစံးဖှိၣ်ပှၤကနၣ်တၢ်ဖိကိးဂၤဒဲး လၢဟ့ၣ်ဂံၢ်ဟ့ၣ်ဘါယၤ တနီၤနီၤလၢနၢ်ပၢၢ်ယၤ ဒီးလၢသုကိၢ်သးဂီၤလၢယဂီၢ်သ့ၣ်တဖၣ် တၢ်ဘျုးလၢသးဒီဖျၢၣ်လီၤ. အဃိန့ၣ်တၢ်တဟါညါဒီး က့ၤပာ်န့ၢ်သုတၢ်လၢပျၢၤဒီး တၢ်မၤလၢညါတၢ်လၢပျၢၤလီၢ်လံၤဒီး တဲဒၣ်တၢ်ခိၣ်ယီၢ်ဒီးကမူးကမၣ် တၢ်ကတိၤတလၢကၠီၤကွၢ်ကအိၣ်ဘၣ်ဖုးဘၣ် မ့ၢ်ဘၣ်ဖုးဒီးသရၣ်သမါသီဘူၣ်သီခါ ဖိဒိၣ်ကၢ်လံၤဖၢခီၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး တၢ်တဟါညါဒီး ပကမၤပတုာ်ဆူဝဲစၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.